ကဲ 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 ကဲ, ဟါလၢအဂ့ၤ နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဂုာ်တမူတကိး မုၢ်ဂၤဖးတံၢ် ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီး ဒီးတၢ်တဲတဖျၢၣ်န့ၣ် ကိးဒၣ်မံၤလၢ နတဲ ကၠီခုၣ်လ့နီၤ, ကၠီခုၣ်လ့လၢအဲၣ်အမါလၢဂုၢ်ဖးဒိၣ်မုၢ်နီၤ, ဒီးမ့ၢ်တၢ်တဲတဖျၢၣ်ဒီးနီၤ အဂ့ၢ်အကျိၤဒီးကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၤဖးတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒီးနီၤ ပတမၤယံာ် ပတမၤနီၢ်ပသးလၢၤဘၣ်ဒီး ပကလဲၤညီလၢနတဲ ကၠီခုၣ်လ့လၢအဲၣ်အမါလၢဂုၢ်ဖးဒိၣ်မုၢ်တဂၤအံၤဒုး အဂ့ၢ်အကျိၤလီၤနီၤ. ပှၤနၤ ပှၤတဲစၢၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, လၢနတဲသဝီန့ၣ်အိၣ်ဒၣ်တဖျၢၣ်နီၤ, တၢ်တဲဒီးဝဲဒၣ်ဖဲသဝီပူၤန့ၣ်ဒုး အိၣ်ဒီးဝဲဒၣ်ဒီးနတဲ ပှၤဖိသၣ်ခွါလၢဒိၣ်ထီၣ်သီသီဖိဒီးတဂၤအံၤနီၤ, ဒ်သိးလၢနတဲပှၤဖိသၣ်ခွါတဂၤန့ၣ်နီၤ ကိးန့ၢ်ဝဲဒၣ်မံၤလၢနတဲ ကၠီခုၣ်လ့နီၤ, ကၠီခုၣ်လ့, တၢ်တဲဒီးဝဲဖဲသဝီဃၢန့ၣ်နီၤ အိၣ်ဘူးဝဲဒၣ်ဒီးနတဲကစၢၢ်ဖးဒိၣ်န့ၣ်တဖျၢၣ်လီၤယဲနီၤ, လၢကစၢၢ်ဖးဒိၣ်တဖျၢၣ်န့ၣ်အချၢန့ၣ်နီၤ အိၣ်ဒီးဝဲဒၣ်ဒီးလ့ဖးဒိၣ်တဖျၢၣ်ယဲနီၤ, ဒ်သိးလၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးဂုၢ်ကစီၤပၤအိၣ်ဖဲန့ၣ်တဒူၣ်ယဲနီၤ, ဘၣ်တနံၤန့ၣ်နီၤ ဒ်သိးလၢဖုသးပှၢ်န့ၣ် အိၣ်ဝဲဒၣ်လၢ ဒူပူၤသဝီပူၤန့ၣ် အိၣ်ဒီးဝဲတဂၤယဲ, တၢ်လၢဖုသးပှၢ်တဂၤန့ၣ်နီၤ မ့ၢ်ပှၤတဂၤလၢ ဃုအီၣ်ဃးအီၣ်နီၤ ကဲမုၣ်ဆိတဂၤယဲလီၤ. ဘၣ်တနံၤန့ၣ် ဝဲလဲၤဟးဝဲဒ်သိးလၢလ့ဖးဒိၣ်တဖျၢၣ်န့ၣ် အခိၣ်အဃၢၤန့ၣ်နီၤ ပှၤနၢ်ဟူသီၣ်ဝဲဒၣ်လၢနီၤ တၢ်ကလုၢ်န့ၣ်သီၣ်ဝဲဒ်သိးလၢလ့ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, ပှၤနီၤ ဖဲဝဲနၢ်ဟူဝဲဒၣ်ဖဲန့ၣ်ဒီးဆၢကတီၢ်ဝဲန့ၣ် အဝဲဃၣ်အခိၣ်ဒီးအဝဲဟးက့ၤဝဲလီၤ. အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢ အဒၢးလၢအလီၢ်န့ၣ်နီၤ ဟးတဲပၠးက့ၤဝဲဒၣ်နတဲဒူဖိတဝီဖိန့ၣ်နီၤ, ဒူဖိတဝီဖိန့ၣ် ပှၤဟးတဲပၠးဝဲဒၣ်န့ၣ် ကဲ အအံၤဒုးဘၣ်ဃးလၢလ့တဖျၢၣ်န့ၣ် အခိၣ်အဃၢၤန့ၣ်နီၤ သုတဘၣ်လဲၤတဂ့ၤ တဲဝဲ, ဘၣ်ဃးလၢတၢ်လီၢ်တလီၢ်န့ၣ်ဒီး ပှၤတၢ်လီၢ်ဆူၣ်မးနီၤ, ဒ်သိးလၢဒူဖိတဝီဖိဘၣ်တနီၤနီၤဒီး တၢ်ကနၣ်ကလုၢ်ယဲနီၤ, ဘၣ်တနီၤနီၤဒီး ပှၤကတဲဒၣ်လၢဖုသးပှၢ်န့ၣ်န့ၣ် အိၣ်ဟးတဲကြီတၢ် ဟးတဲနါစိၤတၢ်လီၤ ပှၤတဂၤဒီး ပှၤကညီဘၣ်တနီၤနီၤဒီး တနာ်ဝဲဒၣ်နတဲဖုသးပှၢ်တၢ်န့ၣ်မးနီၤ, ပှၤကညီလၢနီၤ မ့ၢ်တနာ်အီၤဖုသးပှၢ်တဒူၣ်န့ၣ်ဘၣ်ဟီန့ၣ် အဝဲလဲၤဝဲဒၣ်န့ၣ် ဝဲလဲၤဒ်သိးလ့ဖးဒိၣ်တဖျၢၣ်န့ၣ်အပူၤဒီး ပှၤဂုၢ်ဖးဒိၣ်န့ၣ် အီၣ်တူၢ်အီၣ်ကလီနီၤ, လဲၤဒ်နီၤ တဟးက့ၤဘၣ်နီတဂၤလၢၤဘၣ်နီၤ, ပှၤနီၤ ဖဲန့ၣ်ဆၢကတီၢ်နီၤ ဖဲဒူပူၤတဝီပူၤနီၤ ဒ်သိးလၢကၠီခုၣ်လ့န့ၣ်နီၤ အ့ၣ်ဟ့ဒီးမ့ၢ်ယဖုတၢ်ဒုး တဲဒၣ်နီၤ မ့ၢ်တၢ်လီၤတံၢ် မ့ၢ်တၢ်လီၤဆဲးယဲဟါ, အဒုးယကလဲၤပၠးလၢအအိၣ်ထံၣ်ဧါနီၤ, ပှၤတဲဘၣ်တနံၤန့ၣ် ဝဲဃိးထီၣ်ဒီးဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤဝဲတုၤလၢနတဲဖုတၢ်အိၣ်န့ၣ်နီၤ, လဲၤကိးဝဲ ဝဲဖု ဝဲဖု ဟၢ အပှၤအံၤ တမ့ၢ်ဘၣ်ယဟဲဟးညီလၢနအိၣ်တကၠိဖိဧါ, ဒီးနတၢ်လိၣ်တၢ်ထါမ့ၢ်အိၣ်ဒီးနဟဲဟးမး တၢ်လံၤဖိ တဲဝဲတဘၣ်တၢ်နီတမံၤဘၣ်, တထံၣ်ညါန့ၣ် ဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢဒၢးပူၤဒီး ပှၤတဲဝဲဖုနီၤ, ယနၢ်ဟူဒီးပှၤတဲလၢလ့တဖျၢၣ်န့ၣ်ဒီး ပှၤလဲၤန့ၣ် ပှၤတဟးက့ၤဘၣ်လၢၤဘၣ်, ပှၤလဲၤဒုးနီၤ ပှၤသံဖျိးတဘျုးဂၤလံ, ဒီးမ့ၢ်အနီၢ်ကီၢ်ယၤ အပှၤတၢ်လံၤဖိနီၤ, ဒ်သိးလၢ နနၢ်ဟူန့ၣ်ဒုး မ့ၢ်တၢ်နီၢ်ကီၢ်လီၤ. ဖဲမဟါလါတဟါန့ၣ်နီၤ ပှၤကညီဖဲဒူပူၤတဝီပူၤဒီးလဲၤဒုးနီၤ တဟးက့ၤဘၣ်လၢၤဘၣ်တဲဝဲ, အ့ၣ်ဟ့ၣ်ဒီး ယဆိကမိၣ်သးလၢဂီၤခဲတဂီၤဒီး ယကလဲၤဟးပၠးယဲဒီး, တၢ်လံၤဖိနီၤ တလိၣ်လဲၤဘၣ် တလိၣ်လဲၤဘၣ်တဲဝဲ, နလဲၤခဲကီးဒီး နတဟးက့ၤဘၣ်လၢၤဘၣ်တဲဝဲ, ပှၤမ့ၢ်ဝဲလဲၤနၤဖုတဲဝဲ ယကလဲၤပၠးနီတဘျီလဲၣ်, ဝဲတဒိကနၣ်နတဲဖုသးပှၢ်ကလုၢ်ဘၣ်နီၤ တၢ်လၢနတဲကၠီခုၣ်လံ တထံၣ်ညါန့ၣ် ဝဲတဲဒၣ်ဒီးဖုဂီၤဒီးဝဲက့ၤ အဝဲက့ၤက့ၤဒီးတုၤဝဲဒၣ်လၢအဒၢးန့ၣ်နီၤ, ဝဲက့ၤတုၤလၢအဒၢးအီၤဒီးနီၤ ဝဲဆိကမိၣ်တၢ်ဃဲဃဲဃဲ, တၢ်ဒုးမ့ၢ်ယဖုတၢ်ဒုးမ့ၢ်ဟးတဲကြီတၢ် ဟးတဲနါစိၤတၢ်ဒုးနီၤ ယတယာ်ဘၣ်ဘၣ်လဲၣ်နၤပှၤတဂၤဒုး, ခဲမုၢ်ဆ့ၣ်ဒုးယကလဲၤပၠးထံၣ်နၤ ပှၤနတဲလၢမုၢ်ဆ့ၣ်ထီၣ်ဒီးတဂီၤနီၤ ကၠီခုၣ်လံန့ၣ် ကတဲာ်ကတီၤထီၣ်ဒီးအလီၢ်ဒီးအကျဲနီၤ လၢကကနနၤလီၤနီၤ တၢ်ဘိဒီးတၢ်စၢၤ မၤန့ၢ်ဝဲဒၣ်ဒီးစိတဘိဒုးလၢမုၢ်နီၢ်အံၤလီၤ. ဖဲန့ၣ်ဆၢကတီၢ်ဝဲဃိးထီၣ်ဒီးဝဲလဲၤ အဝဲလဲၤလဲၤလဲၤဒီး ပှၤလဲၤတုၤလၢလ့ဖးဒိၣ်တဖျၢၣ်န့ၣ် အခီၣ်ထံးအီၤန့ၣ်နီၤ, အဝဲဟးစၢ်တၢ်ဃဲဃဲဃဲနီၤ, အဝဲဟးစၢ်တၢ်ဟးစၢ်တၢ်အ့ၣ်ဟ့ဒီး ဖဲတၢ်ခိၣ်တၢ်ဃၢၤဒီးတထံၣ်မး တၢ်အိၣ်နီတမံၤဒီး ဖုသးပှၢ်တၢ်ဒုးအိၣ်ဒီးဟးကးထီၣ်ညီအကိာ်တၢ်လၢ်ဒီးနီၤ, ဖဲန့ၣ်ဆၢကတီၢ်ဒီး ဝဲဒွဲၣ်ထီၣ်ဝဲဒၣ်ဒီးအစိတဘိန့ၣ်, ဝဲဒွဲၣ်ထီၣ်ဝဲဒၣ်အစိတဘိ န့ၣ်ဝံၤအီၤန့ၣ်နီၤ အဝဲလဲၤလီၤဝဲဒၣ်လၢနတဲလ့ကိပူၤန့ၣ်နီၤ, ဝဲလဲၤလီၤဝဲဒၣ်လၢလ့ကိပူၤဒီး အဝဲဟးလ့ကွၢ်ဒၣ်န့ၣ်နီၤ တထံၣ်တၢ်နီတမံၤဘၣ်. လ့ကွၢ်လ့ကွၢ်တထံၣ်နီတမံၤဘၣ်ဒီး ပှၤနီၤ အဝဲဘျံးခိၣ်ဒီး အဝဲဟးက့ၤထီၣ်နီၤ, အဝဲဟးက့ၤထီၣ်ဝဲန့ၣ်နီၤ ဒ်သိးလၢနတဲလ့ခိၣ်ထီၣ်လၢဘံၣ်ပၣ်ခိၣ်န့ၣ်နီၤ, ပှၤမုၣ်ကနီၤဆ့ၣ်နီၤဒီးဖဲန့ၣ်တဂၤယဲနီၤ, ပှၤမုၣ်ကနီၤဆ့ၣ်နီၤဖဲန့ၣ်တဂၤနီၤ ဒိၣ်တၢ်ဒုးဂ့ၤသံဝါဂီၤနီၤ, ပှၤတလီၤဆီဒီးနတဲမုၣ်ဃါမုၣ်ဖိဘၣ်နီၤ, ဒ်သိးလၢပှၤပိာ်မုၣ်လၢဆ့ၣ်နီၤဖဲန့ၣ်တဂၤဒုးနီၤ, တမ့ၢ်ဝဲဒၣ်လၢကဲပှၤကညီဘၣ်နီၤ, ကဲဝဲဒၣ်ဒ်သိးလၢနတဲဂုၢ်ဖးဒိၣ်မုၣ်န့ၣ်လီၤနီၤ. ပှၤနီၤ ဖဲန့ၣ်ဆၢကတီၢ်ဝဲထံၣ်ဝဲဒၣ်တထံၣ်ညါန့ၣ်ဒီး ပှၤဝဲဆ့ၣ်နီၤတဲသကိးဒၣ်ဃဲဃဲဃဲနီၤ, ဝဲတဲဒၣ်ဒုးနီၤ မုၢ်ဘၣ်လါဘၣ်လံနီၤ, တဲဝဲခွါမုၣ်ဧၢ အဒုးလၢခဲမုၢ်ဆ့ၣ်နီၤမး ယကဟဲဟးဒီးလၢနအိၣ်ဒီး ဒီးခါကန့ၣ်ဒုး ယကဘၣ်က့ၤဆိပာ်စၢၤလၢ တဲဝဲသးဟံၣ်သးဃီလီၤ. ဒီးကန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢကၠီခုၣ်လံအီၤန့ၣ် အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးတုၤဝဲဒၣ်လၢဟံၣ်လၢဃီန့ၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အဝဲလဲၤဝဲဒၣ်လၢဖုတၢ်အိၣ်နီၤ, ဝဲလဲၤဝဲဒၣ်လၢဖုတၢ်အိၣ်န့ၣ်နီၤ အဝဲတဲဝဲဖုဧၢ, နၤဒုးအိၣ်နဟးတဲကြီနဟးတဲနၤကိၤတၢ်, ယလဲၤမ့ၢ်ဝံၤလံမ့ၢ်တဲဝဲ ယဟးက့ၤမ့ၢ်ဝံၤ, အဒုးတဲဝဲပှၤနီၤ ယလဲၤထံၣ်ဒီးမုၣ်ကနီၤဖိအိၣ်ဖဲန့ၣ်တဂၤယဲ, မုၣ်ကနီၤဖိအိၣ်ဖဲန့ၣ်တဂၤဒုးနီၤ ဒိၣ်တၢ်ဒုးဂ့ၤသံဝါဂီၤနီၤ, တလီၤဆီဒီးနတဲမုၣ်ဃါမုၣ်ဘၣ်, ပှၤခဲမုၢ်ဆ့ၣ်ဒုးယကလဲၤထီၣ်လီၤ တဲဝဲဖုဧၢ. ပှၤလၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အဝဲဟးထီၣ်ဒီး အဝဲလဲၤဒီးဝဲ, အဝဲလဲၤလဲၤနီၤ အဝဲလဲၤတုၤဝဲဒၣ်ဒ်သိးလၢနတဲ ဂုၢ်ဖးဒိၣ်မုၣ်အိၣ်န့ၣ်နီၤ အဝဲလဲၤတုၤအီၤတၢ်ဟဲလိာ်ဖျါထီၣ်သးလံနီၤ, တၢ်ဟဲလိာ်ဖျါထီၣ်သးတထံၣ်ညါန့ၣ်နီၤ ဘၣ်ဒီးတဲတကံၢ်တဲတကိးဒၣ်ဒုးအုနီၤ အနံၤအါသီအါဒုးခံဂၤန့ၣ်ဒုး အမဲာ်အနါဒုးဘၣ်ဒီးလိာ်သးယဲနီၤ, တဲဒၣ်တဲဒၣ်ဒုးပှၤနီၤ အဝဲအိၣ်ဃုာ်ဝဲဒၣ်ဖဲနတဲလ့ဖျၢၣ်န့ၣ်နီၤ လ့ဖျၢၣ်န့ၣ်အခိၣ်ဃၢၤနီၤ, အိၣ်ဃုာ်ဝဲဒၣ်ဖဲန့ၣ် ဒ်သိးလၢနတဲ ဖုသးပှၢ်တၢ်နီၤ တထံၣ်လၢနတဲကၠီခုၣ်လ့တၢ်ဒီး ဖဲတၢ်တနွံတၢ်ခံနွံတီၢ်ပူၤဒီး တထံၣ်ဟဲဟးလၢယအိၣ်နီတဘျီလဲၣ်လဲၣ်နီၤ ပှၤတဂၤဒုး အ့ဟ့ၣ်ဒီးမ့ၢ်လဲၤအိၣ်လၢလ့ဖးဒိၣ်တဖျၢၣ်န့ၣ်ဒုး ဂုၢ်ဖးဒိၣ်ဒုးအီၣ်လၢာ်လံဧါနီၤ, အိၣ်ခိးအိၣ်ခိးထီၣ်ဘးလၢဒီဒီလါလံနီၤ ကၠီခုၣ်လ့တဟးက့ၤဒံးဘၣ်နီၤ, ကၠီခုၣ်လ့ဒုးနီၤ အိၣ်ဝဲဒၣ်လၢနတဲလၢ လ့ဖျၢၣ်န့ၣ်အခိၣ်အဃၢၤန့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ ထီၣ်ဘးညီလၢနတဲ ခံလါယဲနီၤ ထီၣ်ဘးလၢခံလါ အိၣ်ဃုာ်ဆိဃုာ်ဝဲဒၣ်ဒီး အမါဂုၢ်ဖးဒိၣ်မုၣ်န့ၣ်နီၤ အိၣ်ဃုာ်ဆိဃုာ်ဝဲဒၣ်ဖဲန့ၣ်ဝဲန့ၣ် ဒ်သိးလၢ အမါဂုၢ်ဖးဒိၣ်မုၣ်န့ၣ်နီၤ အဝဲနီၣ်လီၤသးဒ်နီၤ အဝဲနီၣ်လီၤသးတထံၣ်ညါဒုး ပှၤနီၤ မၤသ့မၤတဘၣ်လၢၤဘၣ် တဲဝဲအအံၤဒုး တဲဝဲကၠီဧၢ ဒီးတဲဝဲခါကန့ၣ်ဒုး တဲဝဲနက့ၤဆိပာ်စၢၤလၢ တဲဝဲလၢနဟံၣ်လၢနဃီန့ၣ် တဲဝဲ ယဲဒၣ်ဒီးယက့ၤလီၤညီလၢ တဲဝဲလၢသးမိၢ်သးပၢ်အိၣ်ထံနီၤ, ဖဲန့ၣ်ဆၢကတီၢ်န့ၣ် ကၠီခုၣ်လ့န့ၣ် က့ၤဝဲလၢနတဲလၢကစၢ်ဟံၣ်ကစၢ်ဃီန့ၣ်နီၤ, ဒ်သိးလၢနတဲဂုၢ်ဖးဒိၣ်မုၣ်တဘိန့ၣ်နီၤ, ဝဲက့ၤလီၤဝဲဒၣ်ဒ်သိးလၢ လၢအမိၢ်လၢအပၢ်အိၣ်န့ၣ်နီၤ, ဝဲက့ၤလီၤဝဲဒၣ်လၢအမိၢ်လၢအပၢ်အိၣ်ဒီးအမိၢ်ကၠီအီၤ တမ့ၢ်ဘၣ် ဖိမုၣ်ဧၢ တဲဝဲ, တၢ်တလါတၢ်ခံလါတီၢ်ပူၤဒုး နဟးဒုးလီၤမၢ်ယါပ့ၤ တဲဝဲ, တထံၣ်လၢနဟးက့ၤ ဒ်သိးလၢလ့ပူၤနီတဘျီလဲၣ်လဲၣ်ဒၣ် တဲဝဲ, တဲဝဲတဒံးဘၣ်ဂၤဘၣ် အအံၤဒုး တဲဝဲမိၢ်ပၢ်ဧၢနီၤ, ယကတဲသုလိၤလိၤလီၤ ယၤဒုးခါကန့ၣ်ဒုး တဲဝဲ, ယအိၣ်ဒီးတဲဝဲဒီးယဝၤလံ တဲဝဲ, ဒီးနဝၤအိၣ်ဖဲလဲၣ် တဲဝဲ သးဝၤဒုးနီၤ ကဲဝဲဒၣ်ဒ်သိးလၢ တဲဝဲ, ပှၤကညီလၢဒူလီၤခိၣ်လီၤ တဲဝဲ, တမ့ၢ်လၢပှၤကညီလၢအိၣ်ဖဲအံၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်ဒီး အပၢ်နၢ်ဟူဒုးနီၤ အပၢ်တဲအီၤ, ဖိမုၣ်ဧၢနီၤ, နမ့ၢ်မၤဘၣ်ဆွဲဘၣ်ဃး အကဲဝဲနသးဒ်သိးလၢ တဲဝဲပှၤဒူလီၤခိၣ်န့ၣ်နီၤ လ့တက့ၢ် တဲဝဲ, ဘၣ်ဃးဒ်သိးလၢနီၤ ပာ်တၢ်လီၢ်ပာ်တၢ်ကျဲအံၤန့ၣ်နီၤ နအိၣ်တန့ၢ်လၢၤဘၣ်နီၤ, နကဘၣ်က့ၤအိၣ်ဒ်သိးလၢ တဲဝဲ လၢနဝၤအဟံၣ်အဃီန့ၣ်လီၤ တဲဝဲ, ဘၣ်ဃးတၢ်လီၢ်တဝီဒုးဒီး လ့တက့ၢ် နအိၣ်တန့ၢ်ဘၣ်, နကဘၣ်က့ၤတူၢ်က့ၤ နတၢ်ဒဲးတိၢ်နတၢ်ဒဲးဘး, နတၢ်ဒဲးတိၢ်နတၢ်ဒဲးဘးမ့ၢ်ပူၤမးဒီး နမ့ၢ်ဘၣ်ဟးက့ၤဒီး တဲဝဲ နဟးက့ၤလၢယကန့ၢ်လီၤနီၤ. ဖဲန့ၣ်ဆၢကတီၢ်ဒီး အပၢ်ဒီးနီၢ်ဟးထီၣ်က့ၤဝဲဒၣ်နတဲ အဖိမုၣ်န့ၣ်နီၤ, အဖိမုၣ်န့ၣ် ဟဲထီၣ်အိၣ်ဝဲဒၣ်လၢလ့ဖျၢၣ်ချၢန့ၣ်, အိၣ်ခိးဝဲဒၣ်အဝၤန့ၣ် အဝၤန့ၣ်တဟဲပၢၢ်ထီၣ်ဒံးဘၣ်, ဒ်သိးလၢနတဲကၠီခုၣ်လ့အီၤန့ၣ်နီၤ, လဲၤဒီးဝဲလၢနတဲဖုသးပှၢ်တၢ်န့ၣ်နီၤ, ဖုဧၢ တဲဝဲ, ခါကန့ၣ်ဒုး တဲဝဲ, ဝၤ တဲဝဲ, သးကဘၣ်လဲၤဒီးလၢလ့ဖးဒိၣ်တဖျၢၣ်ဒီးပူၤလီၤ တၢ်လံၤဖိဧၢ တဲ, လဲၤဘၣ်ဒးဘၣ်ဒး တဲဝဲ, အါ တဘၣ်တၢ်နီတမံၤဘၣ် တဲဝဲ. ဖဲန့ၣ်ဆၢကတီၢ်ဒီး အဝဲဟးထီၣ်ဒီး အဝဲဟဲဒီးဝဲဒၣ်န့ၣ်, အဝဲဟဲဟဲဒီးဟဲဝဲတုၤလၢနတဲအမါဂုၢ်ဖးဒိၣ်မုၣ်အိၣ်န့ၣ်နီၤ, ဟဲဝဲတုၤလၢအမါဂုၢ်ဖးဒိၣ်မုၣ်အိၣ်တထံၣ်ညါန့ၣ်ဒီး ပှၤတဲဝဲ, အမါန့ၣ် တၢ်တဲအီၤ အအံၤ တဲဝဲ, ကၠီဧၢနီၤ ယၤဒုးဘၣ်ဒီးယကဘၣ်က့ၤပၠးနခံလီၤ တဲဝဲ, ခါကန့ၣ်ဒုး ယအိၣ်ဖဲလ့တဖျၢၣ်အပူၤန့ၣ်နီၤ, ယမိၢ်ယပၢ်ဒုး တအဲၣ်ဝဲဒၣ်လၢၤဘၣ်နီၤ, ခါကန့ၣ်ဒီး ယကဘၣ်လဲၤတူၢ်က့ၤတၢ်ဒဲးဘးဒီး ယကဘၣ်အိၣ်က့ၤလၢဒူလီၢ်ခိၣ်လီၤနီၤ. ဒီးအဝၤတဲအီၤ တဘၣ်တၢ်နီတမံၤဘၣ်, နက့ၤအိၣ်ဒီးယၤလၢဒူပူၤသဝီပူၤဒ်သ့လီၤ တဲဝဲ တဘၣ်တၢ်နီတမံၤဘၣ် တဲဝဲ. ဖဲန့ၣ်ဆၢကတီၢ်ဒီး ဝဲပျးထီၣ်ဝဲဒၣ်နတဲ အဝၤခံဒီး ဝဲဟးက့ၤဝဲဒၣ် လၢနတဲဒူပူၤသဝီပူၤန့ၣ် အိၣ်ဝဲနတဲဒီမိၢ်ဝၤခံဂၤန့ၣ်နီၤ အမါဒုးဒၢထီၣ်ညီ ပှၤန့ၢ်ညီတဘျုးလါလံနီၤ. အိၣ်ဝဲဒီမိၢ်ဝၤခံဂၤဒီး အိၣ်ဒီးမၤအီၣ်ဝဲဒၣ်ကန့ၣ်နီၤ. အိၣ်ဝဲဒၣ်ပှၤအလါအါထီၣ်န့ၣ် ဒ်သိးလၢနတဲအမါန့ၣ်နီၤ, အမါန့ၣ်ဒီး ဘၣ်တနံၤန့ၣ်ဒီး ဟုးဖၢဆါထီၣ်လံနီၤ. ဟုးဖၢဆါထီၣ်တထံၣ်ညါန့ၣ်ဒီး မၤတသ့မၤတဘၣ်လၢၤဘၣ်. မၤတသ့မၤတဘၣ်လၢၤဘၣ်ဒီး အဝၤန့ၣ် လဲၤလီၤဝဲဒၣ်လၢနတဲဒူပူၤသဝီပူၤန့ၣ်နီၤ, ကၠီခုၣ်လ့န့ၣ်နီၤ. ကၠီခုၣ်လ့န့ၣ်ဒီး လဲၤလီၤဝဲဒၣ်လၢနတဲဒူပူၤသဝီပူၤဒီး ဟးလူၤစးဝဲဒၣ်န့ၣ်နီၤ, တမ့ၢ်ဘၣ် တဲဝဲ, မုၢ်ဂၤသ့ၣ်ဖါတံၢ်သ့ၣ်ဧၢ, ဖဲဒီးဖဲဒူပူၤသဝီပူၤဒီး ဘၣ်ဃးလၢနီၤ ဖံသးပှၢ်ဖံဂိစွဲလၢဒုးအိၣ်ဖျဲၣ် ပှၤဒံၣ်ပှၤဖိဒုးတအိၣ်ယၤ တဲဝဲ. ခါကန့ၣ်ဒုး ယမါဒုးနီၤ ဟုးဖၢဆါထီၣ်တပှၢ် တဲဝဲ, မၤတပ့ၢ်ကိးဝဲတကဲကိးဝဲတကီလၢၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ပှၤတဲအီၤ ဖိဒိၣ်ဧၢ, နကဘၣ်လဲၤလီၤကွၢ်ဒ်သိးလၢတဲဝဲသဝီခံလီၤန့ၣ်ဧါဒီး ထံၣ်ညါန့ၣ် ဝဲဃိဒီးဝဲလဲၤနီၤ. အဝဲလဲၤလဲၤတုၤဝဲလၢနတဲဖံမုၣ်ကမဲန့ၣ် ဒီးအိၣ်ဒီးဖဲန့ၣ်တဖျၢၣ်ယဲနီၤ. ဝဲလဲၤကိးဝဲ ဝ့ၢ်ဖံ, ဝ့ၢ်ဖံ, ဟၢ တၢ်ကိးဆၢဒီး ဘၣ်ဒီးယတၢ်မနုၤလီၤတၢ်လံၤဖိ တဲဝဲ. အ့နီၤ တဒံးဘၣ်အဂၤဘၣ်နီၤ, ခါကန့ၣ်ဒုးတဲဝဲပှၤ ယမါဒုးနီၤ ဟုးဖၢဆါထီၣ်လၢပှၢ်တဃဲလီၤ တဲဝဲ. ခါကန့ၣ်ဒုး အုအဖိဆံးကအိၣ်လီၤ ဒီးဆိကမိၣ်သးဒီး ယဟးဃုတရူးသရၣ်ဒီးတဘၣ်နီတဂၤလၢၤဒီး ပှၤတဲယၤလၢ အိၣ်တ့ၢ်က့ၤလၢနၤတဂၤဒီး ခါကန့ၣ်ယဟဲကွၢ်နၤလီၤ. တထံၣ်ညါန့ၣ်နီၤ ဖံမုၣ်ကမဲနီၤ တဲတမၤယံာ်တမၤနီၢ်သးဘၣ်နီၤ, ဝဲစံၣ်လီၤဝဲဒၣ်ဒီးဝဲဟဲဝဲဒၣ်န့ၣ်, အဝဲဟဲဟဲဟဲတုၤဝဲဒၣ်လၢ တဲကၠီခုၣ်လ့ဒၢးန့ၣ်နီၤ, ဟဲတုၤဝဲဒၣ်လၢကၠီခုၣ်လ့ဒၢးဒီး ကဲအဒုးတၢ်လံၤဖိခုၣ်လ့ဧၢ တဲဝဲ, နဲဒၣ်ဒီးနအိၣ်ခိးပာ်စၢၤလၢတၢ်ချၢ, ယဲဒၣ်ဒုးနီၤ ယကဒုးအိၣ်ဖျဲၣ်န့ၢ်နၤလၢနမါလီၤနီၤ. ပှၤဖံမုၣ်ကမဲန့ၣ် ဒုးအိၣ်ဖျဲၣ်ဝဲဒၣ်န့ၣ်နီၤ, ဒုးအိၣ်ဖျဲၣ် ဒုးအိၣ်ဖျဲၣ် ဒုးအိၣ်ဖျဲၣ်ဝဲတကၠိဖိဝဲန့ၣ်နီၤ, အတၢ်အိၣ်ဒၣ်နီၤ, အတၢ်အိၣ်န့ၣ်နီၤ အတၢ်တအိၣ်လီၤဒ်သိးလၢနတဲပှၤကူပှၤကညီဘၣ်နၤနီၤ, အမါန့ၣ် အဖိန့ၣ် တၢ်အိၣ်လီၤဝဲဒၣ်ဒ်သိးလၢနတဲ ဒ်သိးလၢနတဲဂုၢ်ဖးဒိၣ်ဒံၣ်တဖျၢၣ်နီၤ, ပှၤနီၤ ဒ်သိးလၢဖံမုၣ်ကမဲကွၢ်ဒၣ်ဒီး အ့ဟ့ဒီး တယာ်ဝဲ အခိၣ်ခံတဘၣ်ဒီး တၢ်ဒုးကလဲၣ်ခီလဲၣ်ဒၣ်တဲဝဲ, ဒီးဘၣ်ယၤဒီးတဲဝဲ, ယဟးဒုးအိၣ်ဖျဲၣ်ပှၤဖိန့ၣ်နီၤ တဘျုးဂၤလံဒီးတဲဝဲ, ယတထံၣ်ကၢနီတဘျီဒီး မ့ၢ်တၢ်တခါန့ၣ်နီၤ လီၤတိၢ်လီၤဆီရၤလဲၣ်ဒၣ်နီၤ, ပှၤနီၤ ဖဲန့ၣ်ဆၢကတီၢ်ဒီး ဒ်သိးဖံမုၣ်ကမဲန့ၣ်နီၤ မၤတဘၣ်ဘၣ်နီၤ, အဝဲထူးကၠီက့ၤဝဲနတဲဘၣ်ဃးလၢနတဲဂုၢ်ဒံၣ်ဖျၢၣ်န့ၣ် ဃဲးဃဲးဝဲန့ၣ် ဝဲပာ်လီၤဝဲဖဲန့ၣ်ဃဲးနီၤ, ဒ်သိးနတဲဖံမုၣ်ကမဲအီၤန့ၣ် ဝဲစံၣ်လီၤဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢအဒၢးန့ၣ်, ဘၣ်ဃးလၢနတဲဂုၢ်ဒံၣ်တဖျၢၣ်နီၤ, ဝဲအိၣ်ဝဲဒၣ်ဖဲန့ၣ်တနွံနီၤ, ဝဲအိၣ်ဝဲဒၣ်ဖဲန့ၣ်တနွံအီၤန့ၣ်နီၤ အတၢ်ဖးထီၣ်ဝဲဒၣ်န့ၣ်, အတၢ်ဖးထီၣ်န့ၣ်ဒုးနီၤ တၢ်ကဲဝဲဒၣ်ဒ်သိးလၢပှၤကူပှၤကညီတမူနီၤလီၤနီၤ, ပှၤနီၤ တထံၣ်ညါန့ၣ် ဒ်သိးလၢကၠီခုၣ်လ့န့ၣ် ထံၣ်ဝဲဒၣ်လၢတၢ်ဒံၣ်ဖျၢၣ်န့ၣ် အပူၤန့ၣ်အိၣ်ဒၣ်လၢ နတဲပှၤကညီတထံၣ်ညါန့ၣ် ဝဲသူၣ်ခုသးခုနီၤ, ပှၤနီၤ တထံၣ်ညါန့ၣ် ဝဲအဲၣ်ဝဲဒၣ်နတဲအဖိခွါတၢ်ဒုးဒိၣ်မးနီၤ, ပှၤတထံၣ်ညါဒီမိၢ်ဝၤခံဂၤန့ၣ် ကွၢ်ဝဲဒၣ်အဖိန့ၣ် ကွၢ်ကွၢ်ဒီး အိၣ်ညီလၢနတဲ 3 နံၣ်ဧါ 4 နံၣ်ဧါယဲနီၤ, အိၣ်ဖဲ 3 နံၣ်ဧါ 4 နံၣ်ဧါဒီး တၢ်ဟးလိာ်ကွဲညီသ့ထီၣ်ညီယဲနီၤ, တၢ်ဟးလိာ်ကွဲဒ်သိးလၢတမူကျါတကိးကျါန့ၣ်နီၤ, တမူတကိးဘၣ်တနီၤ အတၢ်အဲၣ်အီၤယဲနီၤ, ဘၣ်တနီၤတၢ်တဲဆါအီၤ, တၢ်တဲအီၤဒုး အု နၤဒုးတဲဝဲ ပှၤတဲဝဲ တမ့ၢ်လၢနကဲပှၤကူပှၤကညီဘၣ်တဲဝဲ နၤဒုးနဘၣ်ကဲလၢတၢ်ဆါကျးဒါလီၤတဲဝဲ, အ့ဟ့ဒီးနီၤ တထံၣ်ညါန့ၣ် ဒ်သိးလၢကၠီခုၣ်လ့ဖိခွါန့ၣ် ကနၣ်ဝဲတအဲၣ်မုာ်ဒိၣ်ဒိၣ်ဘၣ်နီၤ, တထံၣ်ညါန့ၣ် ဝဲတမၤဘူးတမူတကိးလၢၤဘၣ်နီၤ, ဝဲဟးက့ၤဝဲဒၣ်လၢအပၢ်အိၣ်န့ၣ် ဝဲတဲဝဲပၢ်ဧၢ, ဒီးယၤဒီးကလဲၣ်တဲဝဲ, ယဟးလိာ်ကွဲလၢယမူကျါ ဒ်သိးလၢတကိးကျါန့ၣ်တဲဝဲ, တမူတကိးဒီးတဲဆါယၤရၤလဲၣ်နီၤတဲဝဲ, ဒီးတၢ်တဲနၤကလဲၣ်နီၤဖိခွါတဲဝဲ, တၢ်တဲယၤလၢနၤန့ၣ် တမ့ၢ်ပှၤကညီဘၣ် ဒီးဘၣ်ယၤဒီးယကွၢ်လီၤသးဒီး ယကဲမ့ၢ်ပှၤကညီမုၢ်မုၢ်နီၢ်နီၢ်လီၤ, အၢ တဲဝဲတမူတကိးန့ၣ် အတဲဒၣ်ကန့ၣ်လီၤ တဲဝဲနဘၣ်လိၣ်ဆိကမိၣ်ဆိကမးဘၣ်နီၤ တဲဝဲဒၣ်, အဖိခွါယၤန့ၣ်နီၤ ပှၤဒ်သိးလၢနတဲအမါဟီန့ၣ်ဒီး အိၣ်ဝဲဒၣ်ဖဲန့ၣ်ဒုးနီၤ အနံၣ်ယံာ်အလါအါလံယဲနီၤ ဘၣ်တနံၤန့ၣ် ဝဲကိးဃီၤဒၣ်အဝၤန့ၣ်, တမ့ၢ်ဘၣ်အံၤ တဲဝဲပှၤဖုပှၢ်ဧၢနီၤ, ယဟဲအိၣ်ဖဲဒူလၢၢ်ခိၣ်ဒုးတဲဝဲပှၢ်နီၤ, ယအိၣ်ဒုးဘျဲးထီၣ်လံမၢ် တဲဝဲ ယမ့ၢ်သးက့ၤအိၣ်ကဒါက့ၤဒ်သိးလၢ တဲဝဲ ယကစၢ်လီၢ် ဒ်သိးလၢယကစၢ်ကျဲမၢ်တဲဝဲ, ဒီးဘၣ်ဒီးယတၢ်မနုၤလဲၣ်နီၤ တဲဝဲပှၤမုၣ်ပှၢ်နအိၣ်ဘျဲး တဘၣ်တၢ်နီတမံၤဘၣ်တဲဝဲ, တဲဝဲပှၤဖုပှၢ်ဧၢနီၤ, ပှၤဘၣ်ဒီးယကဘၣ်က့ၤအိၣ်ဒါက့ၤလၢတဲဝဲလၢသးတၢ်လီၢ်သးတၢ်ကျဲလီၤတဲဝဲ, ယအိၣ်ဖဲဒုးတဲဝဲယဘၣ်ပၢၤသူၣ် ယဘၣ်ပၢၤသးတဲဝဲ, ဒီးယအိၣ်တဘျီတခီၣ်န့ၣ်ဒီး ယမ့ၢ်သးကဲထီၣ်မးလၢဂုၢ်တဲဝဲ, ယဘၣ်ထံမးယသးတဲဝဲ ယဘၣ်ပၢၤသူၣ်ပၢၤသးတပှၢ်တၢၢ်လီၤ. အအံၤဒုးတဲဝဲမၤတဘၣ်ဘၣ်နီၤ ခါကန့ၣ်ဒီးတဲဝဲ အိၣ်ဒီးကွၢ်ဆွဲက့ၤဒီးနီၤ ဖိခွါဖိတဂၤဒုးနီၤ ကွၢ်ဆွဲက့ၤအီၤမ့ၢ်ဂ့ၤနီၤ ယဲဒၣ်ဒုးဘၣ်ဒီးယကဘၣ်က့ၤအိၣ်ကဒါက့ၤလၢယတၢ်လီၢ် ဒ်သိးလၢယတၢ်ကျဲလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဂုၢ်ဖးဒိၣ်မုၢ်န့ၣ် တဲဒၣ်ဒီးအဝၤကၠီခုၣ်လ့ဝံၤတထံၣ်ညါန့ၣ်ဒီးနီၤ ဝဲဟးထီၣ်ဝဲဒၣ်ဒီး ဝဲက့ၤအိၣ်က့ၤဝဲဒၣ်ဒ်သိးလၢကစၢ်လီၢ်ကစၢ်ကျဲန့ၣ်နီၤ. ပှၢ်နီၤ ဖဲန့ၣ်ဆၢကတီၢ်န့ၣ်ဒီး အဝဲက့ၤတုၤလၢအကစၢ်လီၢ်အကစၢ်ကျဲန့ၣ်ဒီး အပၢ်န့ၣ်ထံၣ်ဒီး ဖိမုၣ်ဧၢ တဲဝဲခါကန့ၣ်ဒုးနဟးက့ၤလံမၢ်နီၤ တဲဝဲ. တဲဝဲအပၢ်ခါကန့ၣ်ဒုးသးက့ၤလံ တဲဝဲ. ပှၢ်တဒံးဘၣ်ဂၤဘၣ် ဖိမုၣ်ဧၢ နလဲၤအိၣ်လၢဒူလၢၢ်ခိၣ်ဒုး တဲဝဲနၤဒုး ခါကန့ၣ်ဒုးနတၢ်ဒဲးဘးဒုးလိၤလံ တဲဝဲ. နတလိၣ်လၢၤဘၣ်နီၤ နဟးက့ၤအိၣ်က့ၤဒီးမိၢ်ဒီးပၢ်ဒီးန့ၢ်လံ. တၢ်မ့ၢ်တၢ်လၢနဖိဒီးနဝၤန့ၣ်နီၤ လ့ၤတက့ၢ်နီၤ ဟးက့ၤအိၣ်ဝဲဖဲတန့ၢ်ဘၣ်နီၤ ဘၣ်ဃးလၢ ပၢ်အိၣ်တၢ်လီၢ်တၢ်ကျဲသ့ၣ်တဖၣ်ဒုးနီၤ ကဘၣ်အိၣ် မ့ၢ်ဒ်သိးပှၤကညီဒ်သိးလၢနီၤ အသူအပူၤလဲၤလဲၤလီၤနီၤ. ဖဲန့ၣ်ဆၢကတီၢ် မ့မ့ၢ်ဒ်သိးလၢ အဝၤကၠီခုၣ်လ့အီၤန့ၣ် အိၣ်က့ၤဝဲဒီဖိပၢ်ခံဂၤန့ၣ်နီၤ ပှၢ်နီၤ ဒ်သိးလၢနတဲဖံမုၣ်ကမဲနီၤ လၢဝဲဟဲအိၣ်ဒုးအိၣ်ဖျဲၣ်န့ၢ်နတဲကၠီခုၣ်လ့နီၤ အမါတဂၤန့ၣ်နီၤ ဟးတဲဝဲဒၣ်လၢဒူပူၤတဝီပူၤန့ၣ် ပှၢ်တဲဝဲ ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢ တဲဝဲ အယဲၢ်တဲဝဲ ယဟးဒုးအိၣ်ဖျဲၣ်ပှၤဒံပှၤဖိနီၤ တဘျုးဂၤညါနီၤ ဘၣ်ဃးဒ်သိးလၢတဲဝဲ ပှၤဖိသၣ်န့ၣ်ဒုးအိၣ်ဖျဲၣ်လီၤဒ်သိးလၢ အိၣ်ဖျဲၣ်လီၤဒ်သိးလၢ တၢ်ဒ်သိးလၢဂုၢ်ဒံၣ်ယၤဒ်တဲဝဲ သးထံၣ်ဘၣ်နီတဂၤဘၣ်. ဒ်သိးကၠီခုၣ်လ့အမါန့ၣ်တဲဝဲ အိၣ်ဖျဲၣ်လီၤန့ၣ် တမ့ၢ်ကဲပှၤကူပှၤကညီဘၣ်တဲဝဲ တၢ်ကဲဒ်သိးလၢတဲဝဲ ဂုၢ်ဒံၣ်တဖျၢၣ်လီၤတဲဝဲ အခိၣ်ဃိန့ၣ် တဲဝဲ တယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နၤ. ဒီးတဲဝဲမ့ၢ်ဒီးတဲဝဲ ပှၤတဂၤဒုးမ့ၢ်အလဲၤအဲၣ်မါဒုးမ့ၢ် အဲၣ်မါလၢပှၤကူပှၤကညီယၤ အဲၣ်မါလၢဂုၢ်ဟီတဲဝဲတၢ်အံၤ ပတယာ်ဘၣ်ဘၣ်လဲၣ်နီၤ. ပှၢ်နီၤ ပှၤဟးတဲယ့ၤထီၣ်ယ့ၤထီၣ်န့ၣ်နီၤ ဟူထီၣ်ညီလၢနတဲတဝီသးပှၢ်နၢ်ပူၤယဲနီၤ. ဟူထီၣ်ညီလၢတဝီသးပှၢ်နၢ်ပူၤဒီး အ့ဟ့ဒီးတဝီသးပှၢ်ဒုးတယာ်တၢ်ခိၣ်တၢ်ခံတဘၣ်နၤ. ပှၢ်တၢ်အံၤဒုး ယကဘၣ်ကိးဖှိၣ်ညီယဒူဖိ ယတဝီဖိနီတစဲးဖိဧါဒီး ယမ့ၢ်တကိးဖှိၣ်ဧါဒီး ဘၣ်ဒီးတၢ်ဂ့ၢ်တၢ်ကျိၤရဲဒုး ဘၣ်ဒီးတညီဘၣ်နီၤ. တထံၣ်ညါန့ၣ်နီၤ ဝဲကိးဖှိၣ်ဝဲဒၣ်ဒူဖိတဝီဖိန့ၣ်နီၤ ဒူဖိတဝီဖိဒုးဟဲဖှိၣ်လံနီၤ မုၢ်ဂၤမုၢ်ကမဲဧါနီၤ ဒ်သိးလၢတဲဖုသးပှၢ်လၢကဲမိၤဆိသ့ၣ်လဲၤယဲနီၤ. ပှၢ်နီၤ တထံၣ်ညါန့ၣ်နီၤ ဒ်သိးလၢတဲ တဝီသးပှၢ်န့ၣ်နီၤ တဲထီၣ်ဝဲဒၣ် အအံၤတဲဝဲ ယနၢ်ဟူနီၤ ယနၢ်ဟူကဘၢကဘၢယဲတဲဝဲ နၢ်ဟူဒုးနၢ်ဟူတလီၤတံၢ်ဘၣ်. ဘၣ်ဃးဒ်သိးလၢ ဒူပူၤတဝီပူၤဒုးနီၤ တၢ်ကဲထီၣ်သးဒုးအိၣ်တလိၤတဲဝဲ တၢ်ကဲထီၣ်သးန့ၣ်ဒုး ပှၤတဒံးဘၣ်ဂၤဘၣ်. ဒ်သိးလၢနီၤ ပှၤတဲဝဲနီၤ ပှၤပိာ်ခွါန့ၣ်အိၣ်တဂၤနီၤ ပှၤပိာ်ခွါန့ၣ်အိၣ်တဂၤဒီး ဝဲအဲၣ်ဝဲဒၣ်အမါန့ၣ်ဒီး တမ့ၢ်လၢပှၤကူပှၤကညီဘၣ်တဲဝဲ ဝဲအဲၣ်ဝဲဒၣ်အမါန့ၣ် ကဲဒ်သိးလၢတဲဝဲဂုၢ်ဖးဒိၣ်မုၢ်လီၤတဲဝဲ. ပှၤတထံၣ်ညါဒ်သိးလၢဖံမုၣ်ကမဲဟီဒီး တဲထီၣ်ဝဲဒၣ်မ့ၢ်တဲဝဲတဝီသးပှၢ်ဧၢ ဒ်သိးလၢယလဲၤဒုးအိၣ်ဖျဲၣ်အဖိန့ၣ်ဒုးတဲဝဲ အဖိန့ၣ်ဒုးနီၤ တမ့ၢ်လၢပှၤကညီဘၣ်တဲဝဲ အဖိန့ၣ်ကဲဝဲဒၣ်ဒ်သိးလၢဂုၢ်ဒံၣ်န့ၣ်တဖျၢၣ်လီၤတဲဝဲ. ပှၢ်နီၤ တထံၣ်ညါန့ၣ်ဒီး တဝီသးပှၢ်တကနၣ်ထံယဲ အကဲလီၤမတၤတဂၤလဲၣ် တဝီသးပှၢ်က တမ့ၢ်ပှၤဃၣ်ဃၢၤဘၣ်တဲဝဲ ပှၢ်န့ၣ်ဒုးကဲဝဲဒၣ်ကၠီခုၣ်လ့န့ၣ်လီၤနီၤ. ပှၢ်နီၤ ဖဲန့ၣ်ဆၢကတီၢ်န့ၣ် တဝီသးပှၢ်ဒုးသ့ၣ်ညါဝဲဒၣ်လံ ဂ့ၤလံ တဲဝဲတဘၣ်တၢ်နီတမံၤဘၣ်. ဘၣ်ဃးလၢကၠီခုၣ်လ့နီၤ လၢဂီၤန့ၣ်နီၤ ယကလဲၤတဲဘၣ်တထံၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ တဝီသးပှၢ်န့ၣ်နီၤ ဟးထီၣ်ဒီးကိးထီၣ်ဝဲဒၣ်ဒီးနတဲဒီး တမူတကိးဒုးအိၣ်ညီခံဂၤသၢဂၤယဲ ဝဲဟးထီၣ်ဒီးဝဲလဲၤဝဲဒၣ်လၢနတဲကၠီခုၣ်လ့အိၣ်န့ၣ်နီၤ အဝဲလဲၤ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 တုၤဝဲန့ၣ် ကိးဝဲ ဝ့ၢ်ဖိဒိၣ် ဝ့ၢ်ဖိဒိၣ် ဟၢ တဘၣ်လီၤဖါတံၢ်တဲဝဲ ဒီးနဟဲလၢယအိၣ်ဒီး တၢ်ဂ့ၢ်တၢ်ကျိၤအိၣ်မံၤမံၤဧါတဲဝဲ ပှၤတၢ်ဂ့ၢ်တၢ်ကျိၤအိၣ်ဝဲတဲဝဲ ပအိၣ်အိၣ်ဒီးပကဟဲလၢနအိၣ်ပဟဲမၤလဲၣ်တဲဝဲ ပတၢ်ဂ့ၢ်တၢ်ကျိၤအိၣ်မးဒီးပဟဲလၢနအိၣ်လီၤတဲဝဲ အအံၤတဲဝဲ ယနၢ်ဟူဒီးပှၤယနၢ်ဟူဖးယံာ်လံ ခါန့ၣ်ဒုးနီၤ ဖါတံၢ်ဒုးကဟဲကးနၤ တဲမ့ၢ်တီတဲဝဲ ယနၢ်ဟူဒ်သိးလၢပှၤတဲဝဲနၤန့ၣ် နအဲၣ်နမါလၢဂုၢ်ဖးဒိၣ်မုၢ်န့ၣ်မ့ၢ်ဧါတဲဝဲ ဒီးတဲဝဲယၤဒုးယအဲၣ်မါလၢဂုၢ်ဖးဒိၣ်မုၢ်မးတဲဝဲ ဒီးအိၣ်ဒီးယဖိခွါတဂၤလံတဲဝဲ တဲဝဲ နမ့ၢ်အဲၣ်မါဒ်သိးလၢဂုၢ်ဖးဒိၣ်မုၢ်န့ၣ်နီၤ ပှၤတဲဝဲနၤရၤဒုး နအဲၣ်မါယါန့ၣ်ခိၣ်ဃိန့ၣ်တဲဝဲ အအံၤဒီးဒူဖိသဝီဖိန့ၣ်နီၤ ဘၣ်ကီဘၣ်ခဲတဲဝဲ အအံၤတဲဝဲဘၣ်ဃးလၢတၢ်ခံသီတၢ်သၢသီတီၢ်ပူၤဒုး ယမ့ၢ်ထံၣ်ဒံးနၤဖဲနအိၣ်ဖဲနဟံၣ်တဖျၢၣ်အပူၤ ယကမၤသံကွံာ်နၤလီၤတဲဝဲ နတဘၣ်အိၣ်လၢၤဘၣ်တဲဝဲ ပှၤနီၤ တထံၣ်ညါန့ၣ် ဒ်သိးလၢနတဲကၠီခုၣ်လံအီၤ ကနၣ်ထံကနၣ်ဃဲၤ ဒီးကလဲၣ်နီၤ ဖါတံၢ်တဲဝဲ, ယအိၣ်ဒီးယတမၤကမၣ်နၤနီတမံၤတဲဝဲ, ဂ့ၤလံတဲဝဲ, နတမၤကမၣ်ယၤနီတမံၤဘၣ်န့ၣ်, တၢ်မ့ၢ်တၢ်ဒုးတဲဝဲ နမ့ၢ်အဲၣ်ဒိးအိၣ်ဖဲန့ၣ်နီၤ ဘၣ်ဃးဒ်သိးလၢနမါန့ၣ်တဲဝဲ, လဲၤဟ့ၣ်န့ၢ်ပၠးယၤ ယကမၤသံဝံၤနမါလီၤနီၤ. ဝ့ၢ်နီၤ တထံၣ်ညါန့ၣ် ဒီးဝဲကနၣ်ထံဒၣ်နၤ, တဘၣ်တၢ်နီတမံၤဘၣ်တဲဝဲဖါတံၢ်ဧၢ, တထံၣ်ညါဒီး ပှၤဖိဒိၣ်ဧၢ တဲဝဲ ယဟဲတဲနၢ်ပၢၢ်နၤဒုးတဘျီလံနီၤ. ပှၤတဝီသးပှၢ်ဒီးပျဲၢ်ဖိတဘၣ်ဖိဒီးဝဲက့ၤဝဲဒၣ်န့ၣ်နီၤ. ဒ်သိးလၢအဖိခွါဒီးတကျၢၤတကျံၤဒီး အဖိခွါ တၢ်ကးဒီး အဘၣ်ဒီးယတၢ်မနုၤလဲၣ်နၤ တဲဝဲ ပၢ်တဝီသးပှၢ်ဒီးအိၣ်ဒီးဟဲဒီးလၢနအိၣ်တဲဝဲ, တဒံးဘၣ်ဂၤဘၣ်တဲဝဲ တၢ်မၢသးထံနမိၢ်ဒီးနီၤ. ပှၤမ့ၢ်ယဲပၢ် ယၤသ့ၣ်ဒုး ယအဲၣ်ဒိးထံၣ်ယမိၢ်ယတဲဝဲ, ယသ့ၣ်ညါလီၤသးခီမ့ၢ်လၢတဲဝဲ, ယနီၢ်ဆံးခါအံၤတဲဝဲ တုၤလၢယဒိၣ်ထီၣ်အံၤ, ယမိၢ်န့ၣ်မ့ၢ်ဖဲလဲၣ်တဂၤလဲၣ်မးန့ၣ် ပှၤယတယာ်တၢ်ခိၣ်တၢ်ခံတဘၣ်ဘၣ်. ယမိၢ်န့ၣ်မ့ၢ်အိၣ်လိၤဖဲလဲၣ် အိၣ်တၢ်လီၢ်တၢ်ကျဲဖဲလဲၣ်မးန့ၣ် တဲဝဲန့ၣ် ယတသ့ၣ်ညါဘၣ်တဲဝဲ. ဒီးတဲဝဲ နမ့ၢ်တသ့ၣ်ညါဘၣ်ဒီးပၢ်ဒီးကတဲပၠးနၤ ဒီး မ့တမံၤမ့တမံၤဒီးတဲဝဲ, နလဲၤဆှၢယၤလၢယမိၢ်အိၣ်တၢ်လီၢ်တၢ်ကျဲနကသ့ယၤ. တဲဝဲ မ့မ့ၢ်ဒ်သိးလၢပၢ်ဒီးပၢ်တလဲၤဘၣ်, နမ့ၢ်အဲၣ်ဒိးလဲၤအီၤဒီး ပၢ်ကတဲပၠးနၤ လၢအအိၣ်တၢ်လီၢ်တၢ်ကျဲန့ၣ်, ဒီးအအိၣ်တၢ်လီၢ်တၢ်ကျဲန့ၣ် အလိၤဖဲလဲၣ်နၤပၢ်တဲဝဲ. ဒီးနမိၢ်ဒုးအိၣ်တၢ်လီၢ်တၢ်ကျဲဒုးတဲဝဲ အိၣ်တီတီမုၢ်ကစၢၢ်ဖးဒိၣ်တဖျၢၣ်အချၢလ့ ဖးဒိၣ်တဖျၢၣ်န့ၣ်အပူၤလီၤမၢ်တဲဝဲ. အဒုးတဲဝဲ နမ့ၢ်အဲၣ်ဒိးထံၣ်ယၤတပှၢ်တၢၢ်န့ၣ်နီၤ နကဘၣ်လဲၤကၠီဒီးပနဲနမူ ဒီးတဘျုးဒီးတၢ်ယါဒီးပနဲပကးလၢမူနီၤလီၤနီၤ. တဲဝဲခဲမုၢ်ဆ့ၣ်ဒုး ယကလဲၤဟးညီလၢ တဲဝဲလၢယမိၢ်အိၣ်ဒံးနီၤ. ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကၠီခုၣ်လံန့ၣ် ဂဲၤဆၢထၢၣ်ဖီန့ၢ်ဝဲဒၣ်နတဲအဖိအမံၤထံဒုးမံယၤနၤနီၤ. ဂဲၤဆၢထၢၣ်ဖီန့ၢ်ဝဲဒၣ်ဝံၤတထံၣ်ညါန့ၣ်ဒီး ပှၤတဲဝဲဖိခွါဧၢ, ဒီးနတဲမၢန့ၣ်ကလဲၤဟးလၢနမိၢ်အိၣ်နပၢ်အိၣ်နမ့ၢ်ယၤ. ဒီးတဲဝဲ ယကလဲၤဟးညီလၢ တဲဝဲယမိၢ်အိၣ်လၢယပၢ်အိၣ်နီၤ. တဲဝဲ ယကလဲၤဟးလၢတဲဝဲယမိၢ်အိၣ်နီၤ. တထံၣ်ညါန့ၣ်ဒီး ဝဲဟူးထီၣ်ဝဲဒၣ်န့ၣ်ဒီး ဝဲဝံၤထီၣ်ဒီးတၢ်ဘိၣ်ဒီးဝဲလဲၤဝဲဒၣ်, အဝဲလဲၤလဲၤလဲၤဒီး ဝဲလဲၤတုၤဝဲဒၣ်လၢနတဲကစၢၢ်တဖျၢၣ်န့ၣ်အခီၣ်ထံးန့ၣ်, ယပၢ်တဲပၠးယၤတၢ်လိၣ်ဒုးမ့ၢ်ဘၣ်ယၤတၢ်အံၤဒုး ယဟဲဒၣ်ဒုးမ့ၢ်တုၤဖဲလဲၣ်လံမးန့ၣ်ဒီး ပှၤဒီး ယတယာ်က့ၤတၢ်ခိၣ်တၢ်ခံတဘၣ်လၢၤဘၣ်နီၤ. တထံၣ်ညါန့ၣ် အဝဲစဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤဒီး အဝဲလဲၤတုၤဝဲဒၣ်ဒ်သိးလၢ နတဲကစၢၢ်တဖျၢၣ်န့ၣ်အချၢနီၤ. အဝဲလဲၤဟီန့ၣ် ဝဲတိဝဲဒၣ်ဒီးလ့ဖးဒိၣ်ဖဲန့ၣ်တဖျၢၣ်ယ့ၣ်, ဝဲတိဝဲဒၣ်ဒီးလ့ဖးဒိၣ်တဖျၢၣ်န့ၣ် ပှၤနီၤ, ဒ်သိးလၢအပၢ်တဲအီၤဒုး ဘၣ်ဒီးကဘၣ်မ့ၢ်လ့တဖျၢၣ်အံၤလီၤနီၤ. တထံၣ်ညါန့ၣ်နီၤ ဝဲအိၣ်ဝဲဒၣ်ဖဲလ့ပူၤခိၣ်ထီန့ၣ်, ဝဲချံးလီၤဒီး ဝဲဒွဲၣ်လီၤဒီးပနဲဒီးပကးဒီးပနဲနမူတမူနီၤနီၤ. ဝဲဒွဲၣ်ဒီးဝဲထီၣ်ဝဲဒၣ်ဝံၤတထံၣ်ညါန့ၣ်ဒီး ဝဲထုကဖၣ်သးကမဲာ်ထီၣ်ဝဲဒၣ်န့ၣ်နီၤ. တဲဝဲမိၢ်ဒီး ခါကန့ၣ်ဒုး တဲဝဲနအိၣ်ဖဲလဲၣ်နီၤ, ခါကန့ၣ်ဒုး ယအဲၣ်ဒိးထံၣ်နၤ စးထီၣ်လၢတဲဝဲ ယနီၢ်ဆံးခါတုၤလၢယဒိၣ်ထီၣ်ဒုး ဘၣ်ဃးလၢနၤဒုးနီၤ ယထံၣ်ဘၣ်နၤနုၤ ပှၤတဲဝဲတလီၤတံၢ်နီတဘျီဘၣ်နီၤ. ဖဲန့ၣ်ဆၢကတီၢ်န့ၣ် အမိၢ်န့ၣ်ဒုး ပှၤနီၤ နၢ်ဟူဒၣ်ယဲနီၤ, မိၢ်နၢ်ဟူတထံၣ်ညါဒီး တၢ်ဟဲလိၣ်ဖျါထီၣ်ဝဲသးန့ၣ်, တၢ်ဟဲလိၣ်ဖျါထီၣ်သးဒီးပှၤနီၤ အမိၢ်ဒုးနီၤ မ့ၢ်ပှၤကညီလၢအသူအပူၤယါနီၤ အဝဲန့ၣ်ဒုး ညါပှၢ်ဒုးသ့ဘၣ်နီၤ, ညါဘီၣ်ဝဲမးမးနီၤ. တထံၣ်ညါဒီးဝဲကွၢ်ဝဲဒၣ်အ့ဒီး မ့ၢ်ဝဲလဲၣ် ယမိၢ်တဂၤဒုးညါဘီၣ်ပဲာ်လဲၣ်ဒီး တထံၣ်ညါဒီး အမိၢ်တဲအီၤ ယၤလီၤ တဲဝဲယကဲနမိၢ်, ဒီးမိၢ်ဒီးတဲဝဲဘၣ်မနုၤလၢ နက့ၤအိၣ်ဒီးယပၢ်ဘၣ်လဲၣ်တဲဝဲ, ဒီးနဟဲအိၣ်က့ၤမးလဲၣ်တဲဝဲ, ဘၣ်ဃးလၢ နပၢ်အိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖိခွါဧၢနီၤ မိၢ်ကတဲနၤ, မိၢ်ဒုးအိၣ်တသ့ဘၣ်, မိၢ်အိၣ်သ့ဒီး လၢမိၢ်ကစၢ်တၢ်လီၢ်တၢ်ကျဲလီၤနီၤ. တထံၣ်ညါဒီး ပှၤဝဲတဲဝဲဒၣ်ဖိခွါန့ၣ်, ဖိခွါဧၢ မ့ၢ်ဘၣ်ဃးလၢနၤတဂၤအံၤတဲဝဲ, ပှၤမ့ၢ်မၤအၢ ပှၤမ့ၢ်မၤသီနၤန့ၣ် မၤဆၢတဂ့ၤ, ပှၤမ့ၢ်တဲဆူးတဲဆါနၤန့ၣ်နီၤ နတလိၣ်ပာ်ဒ့ပာ်ကမၣ်အီၤဘၣ်တဲဝဲ, ပှၤမ့ၢ်ဒဲနမဲာ်လၢအစ့ၣ်တကပၤန့ၣ် ဒိးန့ၢ်က့ၤအီၤလၢအဆွဲတကပၤန့ၣ်နီၤ, တဘၣ်လိၣ်ထီဒါဒီးမၤဆၢပှၤညီတဂ့ၤနီၤ. ဘၣ်ဃးလၢ ကၠီခုၣ်လံအမါန့ၣ်ဒီး သိၣ်ဝဲဒၣ်အဖိခွါဖိတဂၤန့ၣ်နီၤ, သိၣ်ဝဲဒၣ်လၢအဂ့ၤအဝါလၢ တဲလၢ သိၣ်ဝဲဒၣ်လၢကျဲဘၣ်လီၤနီၤ. တထံၣ်ညါန့ၣ်ဒီး ဒ်သိးလၢအမိၢ်တဲအီၤန့ၣ် တၢ်ကတိၤသ့ၣ်တဖၣ်န့ၣ်နီၤ အဖိခွါတဂၤန့ၣ် တိၢ်န့ၢ်ဝဲဒၣ်ခဲလၢာ်နီၤ. မိၢ်တဲဝဲခါကန့ၣ်ဒုး အု တဲဝဲ ယကဘၣ်က့ၤလီၤလီၤ မုၢ်ဘၣ်လါဘၣ်တညါလံ, ဒီးလၢခဲမုၢ်ဆ့ၣ်မးဒီး ယကဟဲဟးလၢနအိၣ်ဒီးနီၤ. ဖဲန့ၣ်ဆၢကတီၢ်ဒုး ဝဲသ့ၣ်ညါလီၤတံၢ်က့ၤဝဲဒၣ်မိၢ်လံနီၤ. အဝဲဟးက့ၤဝဲဒၣ်န့ၣ် ဘါလီၤဝဲဒၣ်မိၢ်ဝဲန့ၣ်, အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢနတဲလၢအပၢ်အိၣ်န့ၣ်, ဟးက့ၤတုၤလၢအပၢ်အိၣ်န့ၣ်ဒီး အပၢ်စံးအီၤ ဒီးဖိခွါဧၢ, ဒီးဖဲလီၤတဲဝဲ, နလဲၤညီလၢနမိၢ်အိၣ်ဒုးနလဲၤဝံၤလံဧါ. တဲဝဲ, သးလဲၤလၢသးမိၢ်ဒီးဝံၤလံနီၤ, သးမိၢ်ဒီးပှၤတဲဝဲ, မ့ၢ်ပှၤတဂၤလၢနီၤ သိၣ်ယၤဒုးတဲဝဲ, သိၣ်ယၤလၢနီၤ ကျဲဂ့ၤကျဲဘၣ်လီၤ. တထံၣ်ညါအီၤန့ၣ် ပှၤဒ်သိးလၢနတဲတဝီပူၤန့ၣ်နီၤ, တဝီသးပှၢ်န့ၣ်နီၤ, အ့ဟ့ဒီး တၢ်ဒုးတဲဝဲ, ဒ်သိးကၠီခုၣ်လ့တဂၤဒီး မ့ၢ်အိၣ်ဖဲန့ၣ်ဒံးဧါဒီး, တယၤတၢ်ခိၣ်တၢ်ခံဘၣ်ဘၣ်လဲၣ်, မ့ၢ်အိၣ်ဒံးဖဲန့ၣ်ဒီး ပကမၢလဲၤဟ့ၣ်န့ၢ်ပှၤလၢအမါဒီး ပကလဲၤမၤသံဝံၤလီၤနီၤ. ပှၤနီၤ တထံၣ်ညါတဝီသးပှၢ်နီၤ သူၣ်တမုာ်သးတမုာ်နီတစဲးဘၣ်နီၤ, ဝဲလဲၤလီၤဝဲဒၣ်နီၤ, ဝဲလဲၤလဲၤတုၤညီလၢ နတဲကၠီခုၣ်လ့အိၣ်န့ၣ်နီၤ, ဝဲဖိဒိၣ်ခုၣ်လ့, ဝဲဖိဒိၣ်ခုၣ်လ့, ဟၢ တဘၣ်လီၤဖါတံၢ်တဲဝဲ, ပှၤနၤရၤဒုး ယတဲနၤဒုး နနၢ်ပူၤနၢ်တ့ၤဘၣ်အိၣ်လဲၣ်နၤတဲဝဲ, ယတဲနၤဒုး နမ့ၢ်တလဲၤဟ့ၣ်န့ၢ်ယၤလၢနမါအိၣ်တၢ်လီၢ်တၢ်ကျဲဘၣ်ဒုးနီၤ, ဘၣ်ဃးဒ်သိးလၢဒူပူၤတဝီပူၤဒုး နတလိၣ်အိၣ်လၢၤဘၣ်ဒီး ခဲကနံၣ်ဒုး နအိၣ်ရုရုလၢ်တဲဝဲ နၤဒုးတၢ်ပာ်ကဲယၤဘၣ်အိၣ်လဲၣ်, ဒီးတဲဝဲဖါတံၢ်ဧၢ, ဒီးယအိၣ်ဒီးတမ့ၢ်လၢယလဲၤမၤကမူၤမၤကမၣ်တၢ်နီတမံၤဧါ တဲဝဲ ယအိၣ်ဒီးယအိၣ်ညီလၢတဲဝဲလၢ ယကစၢ်ကျိၤကစၢ်ကျါလီၤမၢ်. နအိၣ်လၢကစၢ်ကျိၤကစၢ်ကျါန့ၣ်မ့ၢ်လံတဲဝဲ ခဲကနံၣ်ဒုး ဘၣ်ဃးလၢဒူပူၤတဝီပူၤန့ၣ်နီၤ, ပှၤဖံးအီၣ်ဒၣ်ပှၤမၤအီၣ်ဒၣ်န့ၣ် တဘၣ်ဂီၢ်တဘၣ်ဒွါလၢၤဘၣ် ခီဖျိလၢနၤရၤန့ၣ် နမၤထီၣ်နသးတဘၣ်ဘၣ်အဃိန့ၣ်တဲဝဲ, နဟးအဲၣ်မါဒီးပှၤကညီမုၣ်ကခိၣ်မုၣ်ကနီၤဖဲဒူပူၤတဝီပူၤဒီးအိၣ်ဒီဒူၣ်အိၣ်ဒီထၢဒီးတဲဝဲ, နဟူးထီၣ်ဟူးထီၣ်ဒီးနလဲၤအဲၣ်မါလၢတဲဝဲဂုၢ်ဖးဒိၣ်မုၣ်န့ၣ်, ခဲကနံၣ်ဒုးတဲဝဲဘၣ်ဒိဘၣ်ထံးကလၢဒူဖိတဝီဖိန့ၣ် နတကျၢၤအီၤတဲဝဲ ပှၤသ့ၣ်ညါယဘၣ် တဲဝဲဖါတံၢ်ဧၢ, ခဲကနံၣ်တဲဝဲ ယကဟ့ၣ်ပျီက့ၤနၤဒုးတဘျီလီၤ. ယမ့ၢ်ထံၣ်ဒ်လၢနအိၣ်ဖဲဒုး နကဘၣ်လဲၤဟ့ၣ်န့ၢ်ပှၤလၢနမါအိၣ်တၢ်လီၢ်တၢ်ကျဲန့ၣ်တဲဝဲ, အအံၤဒုးယကလဲၤမၤသံက့ၤနမါလီၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်ဖိခွါဒီးနီၤ နၢ်ဟူချုးဒီးဝဲဒၣ်ယဲ ပၢ်ဧၢတဲဝဲ ခဲမုၢ်ဆ့ၣ်ဧါဒုးဘၣ်ဒီးယကဘၣ်လဲၤလၢယမိၢ်ဒီးလီၤတဲဝဲ, အအံၤဒုးယကဘၣ်လဲၤတဲဒၣ်ဒီးယမိၢ်နီတစဲးဖိ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢ ကၠီခုၣ်လ့အဖိခွါန့ၣ်နီၤ ဝဲဟူးထီၣ်ဒီးဝဲလဲၤဒီးဝဲဒၣ်လၢနတဲလၢအမိၢ်န့ၣ်, ဝဲလဲၤတုၤဝဲဒၣ်လၢအမိၢ်ဒီး ဝဲဒွဲၣ်လီၤဝဲဒၣ်ဒီးပနဲဒုးကနၤနီၤ, ဝဲဒွဲၣ်လီၤဝဲဒၣ်ဒီးပနဲဝံၤတထံၣ်ညါန့ၣ်ဒုးနီၤ အိၣ်တကၠိဖိန့ၣ်နီၤ အမိၢ်န့ၣ်ဟဲထီၣ်ဒီးဝဲန့ၣ် အမိၢ်ဟဲထီၣ်တထံၣ်ညါန့ၣ်ဒုးနီၤ ပှၤနီၤ ဝဲထံၣ်ထီၣ်က့ၤဝဲဒၣ်အမိၢ်န့ၣ် မိၢ်ဧၢ အဒုးပှၤပအိၣ်ဖဲဒူပူၤတဝီပူၤနီၤ ပှၤဟဲမၤနၢၤအီၣ်ပှၤနီၤ ပှၤဟဲမၤနၢၤအီၣ်ပှၤဒုးဒီဒူၣ်လီၤနီၤ, ခဲကနံၣ်ဒုးတဲဝဲ ပှၤနီၤ တယံာ်တမီၢ်ဒုးဘၣ်သ့ၣ်သ့ၣ်နီၤ, ဒ်သိးလၢနီၤ တဝီသးပှၢ်န့ၣ်ဒုးနီၤ ကွၢ်ဝဲဒၣ်ပဒီဖိပၢ်ခံဂၤတမုာ်ဘၣ်နီၤ မ့ၢ်ဟဲဟ့ၣ်န့ၢ်ဒၣ်လၢ ဒ်သိးလၢနအိၣ်တၢ်လီၢ်တၢ်ကျဲန့ၣ်တဲဝဲ, မ့ၢ်ဟ့ၣ်န့ၢ်ဒၣ်မ့ၢ်ဝံၤအီၤန့ၣ်နီၤ ဘၣ်သ့ၣ်သ့ၣ်ဒုးနီၤ ဝဲကဟဲမၤသံနၤလီၤတဲဝဲ. တလိၣ်ဘၣ်တဲဝဲ, အတၢ်ဟဲမၤသံဒၣ်ဝဲနီၤ တဘၣ်တၢ်နီတမံၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢအဖိခွါန့ၣ် ဝဲတဲဝဲတၢ်ဒီးနတဲဒီးအမိၢ်ဖဲန့ၣ်နီၤ, တဝီသးပှၢ်ဒီးအိၣ်ဖဲန့ၣ်ဒုး ဘၣ်ဒီးသူၣ်တမုာ်သးတမုာ်ဘၣ်နၤနီၤ. ကဲ အဒုးတဲဝဲ ပကဘၣ်လဲၤမၤသံဝံၤလီၤ. ပတဲနာ်က့လၢကၠီခုၣ်လ့နီၤ ပတဲတန့ၢ်ဘၣ်. အဒုး လဲၤကိးန့ၢ်လၢဖုသးပှၢ်န့ၣ် ယနၢ်ဟူဒ်သိးပှၤတဲလဲၤညါဟီဒုးနီၤ ဝဲလဲၤဟးဘၣ်ဝဲဒၣ်ဒီး ယဆိကမိၣ်ဒုးလဲၤဝဲဒၣ်ကဘၣ်ယဲနီၤ. တထံၣ်ညါန့ၣ်နီၤ ဝဲလဲၤကိးဝဲဒၣ်ဖုသးပှၢ်တၢ်န့ၣ်နီၤ. ပှၤလဲၤကိးဝဲဒၣ်ဖုသးပှၢ်တၢ်နီၤ ဖုသးပှၢ်န့ၣ် ဟူးထီၣ်န့ၣ် ဝဲလဲၤဝဲဒၣ်လၢတဝီသးပှၢ်ဝဲန့ၣ်, ဝဲလဲၤဝဲဒၣ်လၢတဝီသးပှၢ်ဝဲန့ၣ်နီၤ တဝီသးပှၢ်စံးအီၤ, အအံၤ တမ့ၢ်ဘၣ်တဲဝဲဖါတံၢ်ဧၢ, ဘၣ်ဃးဒ်သိးလၢကၠီခုၣ်လ့လဲၤအဲၣ်မါလၢဂုၢ်ဖးဒိၣ်မုၣ် အအိၣ်တၢ်လီၢ်တၢ်ကျဲတလိၣ်န့ၣ်ဒုး အကဲဝဲနလဲၤတဘၣ်ယၤနၤ. ပှၤတဲဝဲသးလဲၤဘၣ်ဝဲဒီး ဘၣ်ဃးလၢကၠီခုၣ်လ့လဲၤအဲၣ်မါ အအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး ပှၤလဲၤဘၣ်ဝဲဒီး တဲဝဲဘၣ်တၢ်နီတမံၤဝဲလဲၣ်နၤ. တထံၣ်ညါန့ၣ်နီၤ ကဲအဒုးတဲဝဲဖါတံၢ်ဧၢ, နလဲၤဟ့ၣ်န့ၢ်ယၤဒ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲ တဝီသးပှၢ်န့ၣ်နီၤ ကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိဒီးအိၣ်ညီလၢနတဲလၢအဂၤဆံးယဲနီၤ. ဒ်သိးဖါတံၢ်မူဆိန့ၣ် လဲၤပျးဝဲဒၣ်ခံန့ၣ် အဝဲလဲၤလဲၤလဲၤဒီးပှၤနီၤ အိၣ်တကၠိဖိန့ၣ် ဝဲလဲၤညီတုၤနီၤ. ဝဲလဲၤတုၤဟီန့ၣ် ဝဲကွၢ်ကၠိဝဲဒၣ်ဒ်သိးလၢနတဲဒ်သိး ပှၤနတဲ ကၠီခုၣ်လ့အဖိခွါန့ၣ်နီၤ ဆ့ၣ်နီၤတဲဒၣ်ဒီးအမိၢ်ဃဲဃဲဃဲနီၤ. ပှၤတဝီသးပှၢ်န့ၣ်ထံၣ်ဒီးန့ၣ်နီၤ ထံၣ်ဒီးတထံၣ်ညါနီၤ ကဲ အအံၤတဲဝဲ ဘၣ်ဃးလၢနၤရၤတဲဝဲနလဲၤအဲၣ်နဝၤန့ၣ်နီၤ ဒ်သိးလၢပှၤဒူလၢၢ်ခိၣ်န့ၣ်နီၤ ခါကန့ၣ်တဲဝဲ ဘၣ်ကီဘၣ်ခဲဒီတဝီညါတဲဝဲ အအံၤဒုးတဲဝဲ ခါကန့ၣ်ပကဟဲမၤသံနၤလီၤ. ပှၤနီၤ တထံၣ်ညါန့ၣ် ဒ်သိးလၢတဲကၠီခုၣ်လ့ဖိခွါန့ၣ်နီၤ တဲဝဲတဝီသးပှၢ်န့ၣ် ကဲ အဒုးတဲဝဲ အဒုးတဲဝဲဖုတဝီသးပှၢ်ဧၢနီၤ ဘၣ်ဃးလၢယမိၢ်ဒုးတဲဝဲနီၤ တလိၣ်မၤဘၣ်နီၤ နမ့ၢ်အဲၣ်ဒိးမၤန့ၣ်တဲဝဲ နမၤလၢယၤအံၤတဲဝဲ ဘၣ်ဃးလၢယမိၢ်ဒုးနီၤ တၢ်ကမူၤတၢ်ကမၣ်ဒုးတအိၣ်နီတမံၤဘၣ်တဲဝဲ နတလိၣ်မၤအၢမၤသီဒ်သိးလၢယမိၢ်ဘၣ်. ခါကန့ၣ်ဒုးတဲဝဲ နမ့ၢ်အဲၣ်ဒိးမၤသံန့ၣ် မၤသံလၢယၤအံၤ တၢ်လံၤဖိတဲဝဲ တၢ် သ့ၣ်တဖၣ်တဘၣ်ဃးလၢနၤဘၣ်, ဘၣ်ဃးလၢနမိၢ်တဂၤလီၤ. တထံၣ်ညါန့ၣ်ဒီး သဝီသးပှၢ်န့ၣ် မ့ၢ်ပှၤတဂၤလၢနီၤ ဝဲသူၣ်အၢသးအၢယဲနီၤ, ဝဲထုးထီၣ်ဝဲဒၣ်အနးဖးထီတဘ့ၣ်န့ၣ်နီၤ, ဝဲထုးထီၣ်အနးဖးထီတဘ့ၣ်န့ၣ် လၢဝဲကကျီလီၤနတဲကၠီခုၣ်လဲၤအမါန့ၣ်နီၤ, ကၠီခုၣ်လဲၤအမါဒီးတၢ်ကဲတၢ်သူတၢ်ပှဲၤနီၤ, လၢကကျီလီၤဝဲန့ၣ် အိၣ်တကၠိဖိန့ၣ် မူခိၣ်န့ၣ် အၢထီၣ်ခံးလီၤဝဲဒၣ်န့ၣ်, မူခိၣ်အၢထီၣ်ခံးလီၤ ပှၤမူခိၣ်စူၤကလံၤဟဲဒီး ပှၤနီၤ တထံၣ်ညါဒီးမူခိၣ်စူၤညါဟီဟီကလံၤဆီၣ်ဖျိးဝဲန့ၣ် သဝီသးပှၢ်ဟဲဒီးပျဲၢ်ဖိဒီးဘီၣ်ဖိဒုန့ၣ် ဖျိးညီပူၤဂၤပူၤဂၤယဲနီၤ, ပှၤမူခိၣ်စူၤဒုစူၤဝဲတကဝီၤဖဲန့ၣ်ဒီး ဖဲဒ်သိးလၢနတဲကၠီခုၣ်လဲၤအမါအိၣ်တၢ်လီၢ်တလီၢ်န့ၣ်နီၤ, မူခိၣ်စူၤအိၣ်တကၠိဖိဒီးလီၤကစၢ်လံ, လီၤကစၢ်ဝဲဒီးတၢ်ကပီၤထီၣ်ဒီးလံ တၢ်ကပီၤထီၣ်ကဒါက့ၤဝဲန့ၣ် ပှၤနီၤ ဒ်သိးလၢသဝီသးပှၢ်နီၤ ဝဲကလံၤဆီၣ်ဖျိးယါဒီး ဝဲဘၣ်ယၤတကီၢ်ဖိယဲနီၤ, ပှၤတထံၣ်ညါန့ၣ် ဝဲဟူးထီၣ်ဒီး အ့ဟ့ဒီး မ့ၢ်တၢ်တခါဒီးတၢ်လးလဲၣ်နီၤ သဝီသးပှၢ်ဆိကမိၣ်ထီၣ်ဝဲဒၣ်, ပှၤအိၣ်တကၠိဖိနီၤ ဒ်သိးလၢ နတဲ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ, ပှၢ်ဖးဒိၣ်တဘ့ၣ်န့ၣ်အပူၤဒီး အိၣ်ဒီးဝဲဒၣ်ဒီးနတဲ ဖုသီခါလၢဟးခးသံလာ်ဒ်သိးလၢပှၢ်ပူၤန့ၣ် အိၣ်ဒီးတပၤယဲနီၤ, ပှၤနီၤ တထံၣ်ညါန့ၣ် ပှၤထံၣ်ဝဲဒၣ်လၢဖုသီခါဟဲတထံၣ်ညါန့ၣ်နီၤ, ပှၤချံးလီၤခီၣ်န့ၣ် ပှၤဘါလီၤဝဲဒၣ်နတဲဖုသီခါန့ၣ်ကိးဂၤနီၤ, ဒ်သိးလၢသဝီသးပှၢ်န့ၣ်နီၤ, ဝဲတဘါလီၤဖုသီခါဘၣ်နီၤ, ပှၤဖုသီခါတဲအီၤ, အအံၤနီၤ ဘၣ်ဃးဒ်သိးလၢတဲဝဲ တၢ်လံၤမုၣ်ဒၣ်အံၤနီၤ တမ့ၢ်လၢအတၢ်ကမူၤတၢ်ကမၣ်အိၣ်နီတမံၤဘၣ်နီၤ, ဘၣ်မနုၤလဲၣ်နီၤ သုဘၣ်ဟဲမၤအၢဟဲမၤသီတဘၢဘၢညါ, ပှၢ်တဂၤနီၤ အိၣ်လၢကစၢ်ကျိာ် အိၣ်လၢကစၢ်ကျါလီၤနီၤ, ဝဲတလဲၤမၤဘံဘူသုနီတဘျီဘၣ်နီၤ, သုမ့ၢ်တအဲၣ်ဒိးသံဘၣ်န့ၣ် အအံၤတဲဝဲသဝီသးပှၢ်ဧၢ, နၤဒီးနပျဲၢ်ဖိဒီးနဘီၣ်ဖိန့ၣ်နီၤ က့ၤကဒါက့ၤ, က့ၤဝဲလဲၣ်ဒၣ်တဲဝဲနီၤ, ပှၢ်နီၤ တထံၣ်ညါန့ၣ်နီၤ ပှၤဖုသီခါတဲအီၤန့ၣ် လၢအမုာ်လၢ ဝဲတကနၣ်ဘၣ်နီၤ, အိၣ်တကၠိဖိဒီးနီၤ ဖုသီခါန့ၣ်ဒီး တၢ်တဲဒီးန့ၣ်နီၤ တၢ်တဲဒီး တဲဝဲ, နမ့ၢ်တက့ၤဘၣ်ဒီးနီၤ ကွၢ်လၢနကစၢ်တၢ်ဆၢတဲာ်လီၤနီၤ, ဖဲပှၤတဲဒၣ်ဆၢကတီၢ်န့ၣ်နီၤ ကၠီခုၣ်လ့ဒုးဟဲတုၤလံနီၤ, ကၠီခုၣ်လ့ဟဲတုၤတထံၣ်ညါန့ၣ် ထံၣ်ဒီးဝဲဒၣ်အဖိခွါန့ၣ်နီၤ ပှၤနီၤ ဖးတံၢ်ဝဲဒၣ်အဖိခွါန့ၣ် ထံၣ်ဃီၤဒၣ်ဒီးသဝီသးပှၢ်န့ၣ်ကဲ ဒီးဖါတံၢ်သဝီသးပှၢ်ဧၢ, နအိၣ်ဒီးနဟဲမၤတုၤလံတဲဝဲ အအံၤ ယမါန့ၣ်ဒီးတမၤကမၣ်နၤနီတမံၤဘၣ်, ဒ်သိးယတဲနၤန့ၣ် နမ့ၢ်အဲၣ်ဒိးမၤသံန့ၣ် မၤသံလၢပဒီဖိပၢ်ခံဂၤန့ၣ်ကဲလံနီၤ, တလိၣ်မၤလၢယမါဘၣ်နီၤ, ပှၤတထံၣ်ညါန့ၣ်နီၤ ဒ်သိးလၢနတဲသဝီသးပှၢ်န့ၣ် ဝဲကနၣ်ထံရၣ်လံ, အ့ဟ့ဒီးတၢ်ဒုး ကၠီခုၣ်လ့ဟဲတတဲဒီးယၤ ဖုသီခါဒၣ်ဒုး ပှၤအအံၤဒုး ပမ့ၢ်တက့ၤဘၣ်ဒုး ခဲကိာ်ဒုး ကမၤကီကမၤခဲဒီးပှၤတမံၤမံၤဧါနီၤ, တထံၣ်ညါန့ၣ်နီၤ ဝဲတဲဝဲပျဲၢ်ဖိဘီၣ်ဖိန့ၣ်ကဲ ပက့ၤတခီနီၤ သဝီသးပှၢ်န့ၣ်နီၤ ဒီးပျဲၢ်ဖိဒီးဘီၣ်ဖိန့ၣ် ဟးထီၣ်ဝဲဒၣ်ဒီးဝဲက့ၤဝဲန့ၣ်နီၤ, အဝဲက့ၤက့ၤဒီးတုၤဝဲလၢကစၢ်တၢ်လီၢ်တၢ်ကျဲန့ၣ်နီၤ လၢအဒူလၢအတဝီန့ၣ် ဖဲန့ၣ်ဆၢကတီၢ်န့ၣ်နီၤ ကၠီခုၣ်လ့ဒီးအဖိခွါန့ၣ်နီၤ ဘါလီၤဝဲဒၣ်ဖုသီခါန့ၣ်, တဲဝဲ အအံၤ တဲဝဲတၢ်လံၤဖိနီၤ, နၤဒုးတဲဝဲပှၢ်နီၤ, နမ့ၢ်အဲၣ်ဒိးထံၣ်က့ၤနမိၢ်နီၤ, နမ့ၢ်အဲၣ်ဒိးလၢနမိၢ်န့ၣ်နီၤ က့ၤအိၣ်ကဒါက့ၤနၤလၢနီၤ ဒူပူၤတဝီပူၤနီၤ, က့ၤအိၣ်ကဒါက့ၤတလိၣ်ဃီန့ၣ်နီၤ, မ့မ့ၢ်ဒ်သိးလၢနၤရၤဒ်တဲ တူၢ်လိာ်နသး နအၢၣ်လီၤနသးမ့ၢ်ကဲဒ်တဲဝဲ, နကဘၣ်တူၢ်န့ၢ်နမိၢ်တၢ်ဒဲးဘးန့ၣ် 7 နံၣ်တဲဝဲ, နတူၢ်န့ၢ်နမိၢ်တၢ်ဒဲးဘး 7 နံၣ်မ့ၢ်ပှဲၤဂီၤန့ၣ်နီၤ နမိၢ်န့ၣ်နီၤ လ့ၤတက့ၢ်နီၤ, ကဲထီၣ်က့ၤလၢဂုၢ်တသ့လၢၤဘၣ်, ကကဲထီၣ်က့ၤဝဲလၢပှၤဒူလၢာ်ခိၣ်ဒီး ကအိၣ်က့ၤဒီးနၤ ကဆိးက့ၤဒီးနၤဖဲန့ၣ်လီၤ. လၢနဲဒၣ်တဂၤဒီး မ့ၢ်နဆိကမိၣ်ဆိကမးယါလဲၣ်နၤ တၢ်လံၤဖိ တၢ်တခါန့ၣ်ဒ်သိးလၢ ဖုသီခါတဲအသိးဒီးနီၤ ယဆိကမိၣ်ဒီးယမၤကန့ၢ်ဧါဒီး နဘၣ်ခးသံလာ်ဒ်သိးလၢ ပှၢ်ဖးဒိၣ်တဘ့ၣ်အပူၤအံၤ, ဘၣ်ဃးဒ်သိးလၢတၢ်သူၣ်တၢ်သး, ဘၣ်ဃးဒ်သိးလၢတၢ်ဖံးတၢ်ညၣ်နၤ လ့ၤတက့ၢ်နီၤ အီၣ်တန့ၢ်ဘၣ်တဲဝဲ, နမ့ၢ်အီၣ်ဒီးနီၤ နသ့ၣ်စးကဖီလီၤနီၤ. ပှၢ်နီၤ တထံၣ်ညါန့ၣ် ဝဲတဲပျးဝဲဒၣ်နတဲ ကၠီခုၣ်လ့ဖိခွါယါန့ၣ်နီၤ အၢဒီးတဲဝဲ ယမ့ၢ်ဘၣ်ပျးနခံဒုဖုနီၤ ယကပျးဒၣ်ဝဲ တဲဝဲတဘၣ်တၢ်နီတမံၤဘၣ်နီၤ. ဒ်သိးလၢ တဲကၠီခုၣ်လ့အီၤန့ၣ်နီၤ ဖုသီခါတဲအီၤ က့ၤအိၣ်ခိးပာ်စၢၤနဖိခွါလၢ တဲဝဲလၢဒၢးလၢလီၢ်န့ၣ်နီၤ တုၤလၢအခ့အခါမ့ၢ်ဘၣ်န့ၣ် နဖိခွါန့ၣ်နီၤ ကဟးက့ၤလၢနအိၣ်ဒီး ကဟးက့ၤကၠိက့ၤနၤလီၤနီၤ. တထံၣ်ညါဝဲန့ၣ် ဒ်သိး လၢနကၠီခုၣ်လ့ဖိခွါန့ၣ်နီၤ, ဝဲဝဲထီၣ်က့ၤဝဲဒၣ်လၢနတဲတၢ်ဘီန့ၣ်နီၤ, ဝဲပျၢ်ဝဲဒၣ်နတဲဖုသီခါဖးဒိၣ်ခံန့ၣ်လၢ ဟးခၣ်သံလၤတဂၤန့ၣ်နီၤ, ဟးပျၢ်ဝဲဒၣ်ခံဝဲန့ၣ်နီၤ, ပှၤနီၤ ဟးခၣ်သံလၤလၢပှၢ်ဖးဒိၣ်ပူၤန့ၣ်နီၤ, ဟးခၣ်သံလၤနတဲတနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်, ဘၣ်ဃးဒ်သိးလၢတၢ်သူၣ်တၢ်သးမ့ၢ်ဂ့ၤနီၤ, အသုသ့ၣ်န့ၣ်တအီၣ်ဝဲဒၣ်ဘၣ်နီၤ, ဝဲခါခၣ်ဝဲဒၣ်ဖဲန့ၣ်နီၤ, အတၢ်ပှဲၤထီၣ်ညီလၢနတဲ 7 နံၣ်ယဲနီၤ, တၢ်ပှဲၤထီၣ် 7 နံၣ်တထံၣ်ညါန့ၣ် ဖုသီခါဒုးသ့ၣ်ညါဝဲဒၣ်လံနီၤ, ဖုသီခါသ့ၣ်ညါဒၣ်အုနီၤ, ပှၤဖိသၣ်တဂၤဒုးမ့ၢ်ပှၤဖိသၣ်လၢတမ့ၢ်ကလၢကလီကလၤဘၣ်နီၤ, ပှၤတဂၤဒုး ကဘၣ်မ့ၢ်ပှၤလၢပှၤမိၢ်ပှၤနီၢ်လီၤနီၤ, တထံၣ်ညါဖုသီခါတဲအီၤ, အအံၤ တၢ်လံၤဖိနီၤ, ခါကန့ၣ်ဒုး ဒ်သိးလၢဖုတဲနၤအသိးဒုးနီၤ, ခါကန့ၣ်ဒုး နမၤန့ၢ်ဖုန့ၢ်လံ တဲဝဲ, အအံၤဒုးတဲဝဲ အနံၣ်ပှဲၤလါပှဲၤလံနီၤ, နမ့ၢ်အဲၣ်ဒိးထံၣ်က့ၤနမိၢ်ဒီး တဲဝဲ နက့ၤပိာ်ကၠိအီၤဖဲ လ့ၣ်ဖးဒိၣ်တဖျၢၣ်န့ၣ်အခိၣ်ထီၣ်ဒီးနီၤ, ဝဲဟဲထီၣ်ကၠိနၤလီၤနီၤ, တထံၣ်ညါန့ၣ်နီၤ အဝဲက့ၤဝဲဒၣ်နီၤ အဝဲဘါလီၤဝဲဒၣ်ဖုသီခါအဂီၢ်, အဝဲဘါလီၤဖုသီခါ အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်ဖဲလ့ၣ်တဖျၢၣ်န့ၣ်အခိၣ်ထီၣ်န့ၣ်, ဟးက့ၤတုၤဝဲဒၣ်ဖဲလ့ၣ်တဖျၢၣ်န့ၣ်အခိၣ်ထီၣ်ဒီး အဝဲအိၣ်ခိးဝဲဒၣ်အမိၢ်န့ၣ်နီၤ, အမိၢ်န့ၣ်က့ၤလီၤဝဲဒၣ်လၢအမိၢ်အိၣ်အပၢ်အိၣ်န့ၣ်, က့ၤလီၤဝဲဒၣ်လၢအမိၢ်အိၣ်လၢအပၢ်အိၣ်န့ၣ် ဘါလီၤဝဲဒၣ်အမိၢ်ပၢ်န့ၣ်, မိၢ်ပၢ်ဧၢနီၤ, ခါကန့ၣ်ဒုးဘၣ်ဒီးဒုး ယကဘၣ်ဟးဒီးလီၤ တဲဝဲ, ဘၣ်ဒီးစးထီၣ်မုၢ်တနံၤဒီးလၢခါဆူညါန့ၣ်နီၤ, ယဟးက့ၤအိၣ်ဒီးသုဒုးသ့လၢၤဘၣ်နီၤ, ယကဘၣ်အိၣ်က့ၤကဒါက့ၤလၢဒူလီၤခိၣ်န့ၣ်နီၤ, လီၤထူလီၤယိာ်လီၤနီၤ, ခါကန့ၣ်ဒုးတဲဝဲ ယကဘၣ်အိၣ်က့ၤဒီးယဖိဒီးယဝၤလီၤနီၤ, တထံၣ်ညါန့ၣ် အမိၢ်အပၢ်တၢ်တဲအီၤ မ့ၢ်နီၤ နၤဒုးဖိမုၣ် ခါကန့ၣ်ဒုးတဲဝဲ နတၢ်ဒဲးတိၢ် နတၢ်ဒဲးဘးဒုးလိၣ်လဲၤလံနီၤ, နက့ၤထီၣ်က့ၤလၢပှၤကူပှၤကညီဒုးသ့န့ၢ်လံနီၤ, တကၠိလၢနၤန့ၣ်ဒုး နက့ၤထီၣ်လၢဂုၢ်ဒုးတသ့လၢၤဘၣ်နီၤ, တထံၣ်ညါဒီးဝဲဘါလီၤက့ၤဝဲဒၣ် အမိၢ်ဒီးအပၢ်န့ၣ်နီၤ, စံးဘျုးစံးဖှိၣ်က့ၤဝဲဒၣ်ကနၤနီၤ, စံးဘျုးစံးဖှိၣ်က့ၤဝဲကနၤဝံၤ တထံၣ်ညါဒီးဝဲဟဲထီၣ်ဝဲဒၣ်န့ၣ်, ဖဲဝဲဟဲထီၣ်ဆၢကတီၢ်န့ၣ်နီၤ, ဝဲတိၢ်နီၣ်လီၤဝဲသးဒီးအဖိခွါယဲနီၤ, ဝဲတိၢ်နီၣ်လီၤသးဒီးအဖိခွါတထံၣ်ညါဒီး အု ကဝဲဖိခွါဧၢ, ဒီးနဟးက့ၤအိၣ်ခိးမိၢ်ဒုးဖးယံာ်လံဧါ, တဲဝဲ, သးဟးက့ၤအိၣ်ခိးဒုးတယံာ်လၢၤဘၣ်နီၤ, ခါကန့ၣ်ဒုးတဲဝဲဘၣ်ဃးလၢ ယဟးခၣ်သံလးဒုး အုနီၤ 7 နံၣ်ဒုးပှဲၤထီၣ်လံ, ဒီးခါကန့ၣ်ဒီး ယဟးက့ၤအိၣ်ကၠိက့ၤနၤလီၤနီၤ, ဒီးခါကန့ၣ်ဒုးတဲဝဲ ပကဘၣ်က့ၤအိၣ်ကၠိက့ၤဒ်သိးလၢ တဲဝဲယပၢ်လီၤ, ဝဲပျးထီၣ်လိာ်သး ခံတဲ ဒီဖိမိၢ်ခံဂၤန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤတုၤဝဲဒၣ်လၢနတဲဒူပူၤသဝီပူၤန့ၣ်နီၤ, ဟးက့ၤတုၤဝဲဒၣ်လၢနတဲအပၢ်ဟံၣ်ခီၣ်ထံးန့ၣ် အပၢ်နီၤသီၣ်တမုာ်သဲတမုာ်နီၤ, ဆိကမိၣ်ဝဲဒၣ်လၢအဖိခွါဒုးနီၤ, လဲၤတၢ်ဒုး 7 နံၣ်ယၤနီၤ, ဘၣ်သ့ၣ်သ့ၣ်ဒုးတဟးက့ၤဘၣ်လၢၤဘၣ်နီၤ, ဒီးအမါဒုးနီၤ, ဘၣ်သ့ၣ်သ့ၣ်ဒုးတဟဲလၢအအိၣ်လၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် အဖိခွါက့ၤကီး, ဧၢပၢ် ဧၢပၢ်, ဝဲကွၢ်ထီၣ်ဝဲဒၣ်ဝဲထံၣ်လၢအဖိခွါဒီးအမါက့ၤ, ပှၤဒီးတထံၣ်ညါနီၤ ဝဲသူၣ်ခုဝဲသးခုဝဲဂ့ၤဘၣ်နီၤ, ဖီဟုတံၢ်လိာ်သးန့ၣ် ဒီဖိမိၢ်ဒီဖိပၢ်သၢဂၤန့ၣ်နီၤ, အဲၣ်လီၤသးကွံလိာ်သးဒုးဒိၣ်မးနီၤ, ပှၤဒီး အိၣ်ဃူအိၣ်ဖိးက့ၤဝဲဒၣ်ဖဲန့ၣ်နီၤ, နတဲဒီဖိမိၢ်ဒီဖိပၢ်သၢဂၤန့ၣ် ဒ်သိးလၢနတဲ သဝီသးပှၢ်ဃီန့ၣ် တထံၣ်ညါန့ၣ်နီၤ, ခီမ့ၢ်လၢနတဲကၠီခုၣ်လဲၤမးန့ၣ် ဟးက့ၤလီၤအိၣ်က့ၤဝဲဒၣ်ဖဲဒူပူၤသဝီပူၤန့ၣ်နီၤ, ဒူဖိသဝီဖိန့ၣ်ဒီး တထံၣ်ညါန့ၣ်ဒီး ဒ်သိးလၢဖံးအီၣ်မၤအီၣ်န့ၣ်နီၤ, အုနီၤ အဂ့ၢ်ဘၣ်ကျိၤလဲၤက့ၤဝဲဒၣ်ဒ်သိးလၢညါန့ၣ်နီၤ, ပှၤဒ်သိးသဝီသးပှၢ်န့ၣ် ဆိကမိၣ်ဒၣ်န့ၣ်ဒီး တမုာ်တဘၣ်လၢၤယဲဘၣ်, ဝဲကိးထီၣ်လိာ်သးဒီးဒူဖိသဝီဖိန့ၣ်နီၤ, ခံဂၤသၢဂၤဒီး ဝဲလဲၤဝဲဒၣ်လၢနတဲကၠီခုၣ်လ့အိၣ်န့ၣ်နီၤ, ဝဲလဲၤဝဲဒၣ်လၢကၠီခုၣ်လ့အိၣ်န့ၣ်ဒီး ဝဲလဲၤဃ့ဝံသးစူၤဝဲနတဲအဖိဒိၣ်ခုၣ်လ့န့ၣ်နီၤ, ပှၤတဲဝဲဖိဒိၣ်ခုၣ်လ့ဧၢနီၤ, မၤတဘၣ်ဘၣ်တဲဝဲ, လၢအပူၤကွံာ်ဒုးတဲဝဲနီၤ ပထံၣ်ကမၣ်နၤနီၤ, ပတဲကမၣ်နၤ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီး နတလိၣ်ဟံးန့ၢ်ပတၢ်ကမူၤတၢ်ကမၣ်ဘၣ်နီၤ, တၢ်မ့ၢ်တၢ်ဒီးလၢအခီၣ်ထံးဒီးတဲဝဲဒီး ပတသ့ၣ်ညါယဲၢ်ဘၣ်, ဒီးပတသ့ၣ်ညါတၢ်နီတမံၤဘၣ်ဒီး ပှၤဂ့ၤလၢနတဲဝဲ, ပလဲၤန့ၣ်ဒီး အုနီၤ ဖုသီခါဖးဒိၣ်နတဲပှၤနီၤ, ဖုသီခါဖးဒိၣ်မ့ၢ်တတဲပှၤနီၤ, ဘၣ်သ့ၣ်သ့ၣ်ဒုးတဲဝဲနီၤ ပတဟးက့ၤဘၣ်က့ၤလၢတဲဝဲလၢပဒၢးလၢပလီၢ်ဘၣ်နီၤ, အအံၤဒုးတဲဝဲဃ့ဝံသးစူၤဘၣ်နၤဖးဒိၣ်နီၤ, ဘၣ်စံးဘျုးဘၣ်စံးဖှိၣ်နၤဖးဒိၣ်, တလိၣ်ဘၣ်တဲဝဲ, ဘၣ်ဃးလၢဒူပူၤသဝီပူၤအိၣ်တခီ, နၤဒီးနဖိနမါသ့ၣ်တဖၣ်နီၤ, ခါကန့ၣ်တဲဝဲ ပသ့ၣ်ညါက့ၤလၢတၢ်လီၤတံၢ်တၢ်လီၤဆဲးဒ်နီၤ, ပတမၤကိၢ်နၤလၢၤဘၣ်တဲဝဲ, ဒ်သိးလၢပတမၤဂီၤနၤလၢၤဘၣ်, ကွၢ်လၢနကအိၣ်တလိၣ်ဂ့ၤတလိၣ်ဂ့ၤ နအိၣ်န့ၣ်လီၤ. တထံၣ်ညါဒီးပှၤအဲၣ်က့ၤဝဲတဲ ဘၣ်ဃးလၢကၠီခုၣ်လ့ဒီးအမါန့ၣ်နီၤ, တထံၣ်ညါဒီးပှၤအဲၣ်က့ၤဝဲ ပှၤကွံာ်က့ၤဝဲအီၤန့ၣ်နီၤ တထံၣ်ညါတဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်, တဝီသးပှၢ်နီၤ တဟဲမၤနၢၤအီၣ်ကီၢ်လၢၤဘၣ်နီၤ တထံၣ်ညါ အိၣ်က့ၤဝဲတဲဒီဖိမိၢ်ဒီဖိပၢ်ဒဲခံဂၤသၢဂၤန့ၣ် အိၣ်ဘၣ်က့ၤဝဲဒၣ်လၢတဲမုာ်မုာ်ခုၣ်ခုၣ်ဒီး အမါန့ၣ်ဒီး အမါဂုၢ်ဖးဒိၣ်န့ၣ်နီၤ ကဲဝဲဒၣ်လၢတၢ်သူတၢ်ပှၤဖိမုၣ်ယါန့ၣ်ဒီး ပှၤတထံၣ်ညါန့ၣ်ဒီး အိၣ်က့ၤဝဲဒၣ် မၤအီၣ်မၤအီက့ၤဝဲဒၣ်တဲကန့ၣ်နီၤ အိၣ်မုာ်ဆိးပၢၤအိၣ်မုာ်အိၣ်ခုၣ်က့ၤဝဲဒၣ်ဒီး ကၠီခုၣ်လ့နီၤ ကၠီခုၣ်လ့အဲၣ်အမါလၢဂုၢ်ဖးဒိၣ်မုၣ်နီၤ တၢ်တဲတဖျၢၣ်နီၤ အဂ့ၢ်အကျိၤဒီးပှၤဘၣ်ဒီး ကတၢၢ်ဖဲလီၤနီၤ တမူတကိး မုၢ်ဂၤဖးတံၢ်နီၤ ဖံဖံဖုဖုနီၤ ဘၣ်သ့ၣ်သ့ၣ်ဒီးတၢ်တဲတဖျၢၣ်နီၤ ကဖုတပျၢ်တစဲးဖိ မၤတဘၣ်ဘၣ်နီၤ တၢ်ပှၤဆှၢန့ၢ်ဝဲတုၤတမီၢ်န့ၢ်အီၤဒုးနီၤ ပကဘၣ်တဲတုၤလီၤနီၤ မၤတသ့မၤတဘၣ်ဘၣ် တၢ်တဲလၢအထီဒုးနီၤ အိၣ်ဒီးဒူၣ်ညါနီၤ မုၢ်ဂၤဖးတံၢ်ဖံဖံဖုဖုလၢ ဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ ဘၣ်စံးဘျုးစံးဖှိၣ်လၢသုလၢသူၣ်လၢသးဒီဖျၢၣ်လီၤနီၤ ခီဖျိသုဟဲဟ့ၣ်ဂံၢ်ဟဲဟ့ၣ်ဘါပှၤဒီး ပတဲတၢ်လၢပျၢၤသ့ၣ်န့ၣ်နီၤ ပသူၣ်ဖှံပသးညီဒိၣ်မးနီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် ကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤဘၣ်တဲမုၢ်ဂၤဖးတံၢ် ဖံဖံဖုဖုလၢအဲၣ်ဘၣ်ယၤ လၢသူၣ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.